ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲး, နီၢ်ဒံသ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ. SK Karen Story န့ၣ် ယဟဲက့ၤတကတီၢ်အံၤန့ၣ် ယကတဲဂုာ်ကၠီန့ၢ်ကဒီးယဖိယလံၤတၢ်တဲလၢအသီတဖျၢၣ်, တၢ်တဲတဖျၢၣ်အံၤန့ၣ် ဘၣ်တၢ်ကိးမံၤကိးသးလၢသရၣ်ဖးကပီၤ အိၣ်ဒၣ်ထဲတယုၢ်ဖိလီၤ. ယအဲၣ်ဒိးဃ့သကွံကညးဘၣ်ဒံၣ်ဖိဖိလံၤ, လၢယလီၤမၢ်ဒၣ်ဟုၣ်သုဒုး နထီၣ်ဘးတၢ်ဒီဒီလါလၢအဘျဲၣ်ညါတဲတသ့ဘၣ်. ဖိသ့ၣ်လံၤသ့ၣ်ဧၢ, တကတီၢ်အံၤတၢ်ခွဲးတၢ်ယာ်အိၣ်ချုး, အဃိန့ၣ်ဒီး ယဟဲက့ၤဒီးယကတဲန့ၢ်သုတၢ်တဲတဘျီဃီက့ၤလီၤ. ဒီးပတမၤယံာ်မၤနီၢ်ပသးလၢၤဘၣ်ဖိသ့ၣ်လံၤသ့ၣ်, တၢ်ပတၢ်တဲ, တၢ်ဂ့ၢ်တၢ်ကျိၤလီၤတိၢ်လီၤဆီလၢအဂုၤအဂၤမ့ၢ်အိၣ်ဃီဒီး ပကတဲအီၤလၢ ဖးကပီၤဂ့ၢ်ကျိၤမ့ၢ်ကတၢၢ်ဘၣ်, ဒီးပကလဲၤလၢတၢ်တဲန့ၣ်လီၤ. ပှၤတၢ်တဲကၠိတဲဒိဝဲလၢ ပျၢၤလၢညါတဘျီ, တဝီအိၣ်ဝဲတဖျၢၣ်, တဝီတဖျၢၣ်န့ၣ် ဟံၣ်ခိၣ်ကထီၣ်ဘးတၢ်ဖျၢၣ် 10 ဘျဲၣ်ညါ, ဒီးလၢတဝီတဖျၢၣ်န့ၣ်အပူၤန့ၣ် အိၣ်ဒၣ်ဒီးသရၣ်တဂၤနၤဧၢ, ပှၤသရၣ်တဂၤန့ၣ် ဒုးတဲတသ့လၢၤဘၣ်ညါဘီၣ်ကတၢၢ်လီၤ. လၢတဝီတဖျၢၣ်အပူၤန့ၣ် အသရူးသရၣ်လၢအဂုၤအဂၤဒုးအိၣ်, ဘၣ်ဃးလၢပှၤဖီၣ်ကသံၣ်ကပၤဘ့ဒီး အအိၣ်အမျိုးမျိုးလီၤ. တဂၤန့ၣ်သ့တၢ်တမျိုး တဂၤန့ၣ်သ့တၢ်တမျိုးလီၤ. လၢပှၤဟံၣ်ခိၣ်ဖျၢၣ် 10 ဘျဲၣ်အကျါန့ၣ် မ့ၢ်လၢသရၣ်တဂၤအံၤလီၤဆီ, ပှၤသရၣ်တဂၤန့ၣ် ညါဘီၣ်န့ၣ် တၢ်ကူၣ်ဘၣ်ကူၣ်သ့န့ၣ် မ့ၢ်လဲၤန့ၢ်ဖဲလဲၣ်တဲတသ့ဘၣ်. နပှၤအတၢ်ပိတၢ်ပီၢ်န့ၣ်အဂ့ၤမး, ပှၤကျီဘၣ်ပှၤစု ပှၤကျီဘၣ်ပှၤခီၣ် ပှၤစုကၢ်ခီၣ်ကၢ် ပှၤဘၣ်ကိဘၣ်ကွဲး ပှၤဘၣ်ဒိဘၣ်ထံး, ပှၤတၢ်အိၣ်ဃီဒီးပှၤသရၣ်တဂၤအံၤန့ၣ် ဘျါကိးဘျီလီၤ. သၢသီမ့တမ့ၢ်ဘၣ်တနွံန့ၣ် သရၣ်တဂၤအံၤန့ၣ် ဘၣ်တၢ်ကိးမံၤကိးသးလၢသရၣ်ဖးကပီၤ, သရၣ်ဖးကပီၤ ကၠီပှၢ်လီၤ. အိၣ်ဒၣ်တဂၤပှၤလီၤ. အဂ့ၢ်အကျိၤလၢအတၢ်ကူၣ်ဘၣ်ကူၣ်သ့ အတၢ်သ့ၣ်ညါသ့ၣ်ခီန့ၣ် အိၣ်လဲၤန့ၢ်ဝဲကလဲၣ်ဖဲလဲၣ်န့ၣ် နပှၤကၢ်လၢအနံၤတဖၣ်အနံၤအသီတဖၣ်အသီန့ၣ် သရၣ်ဖးကပီၤတတဲပၠးဝဲနီတဘျီဘၣ်. ဒီးတၢ်တဲဝဲတၢ်လၢသရၣ်ဖးကပီၤတဂၤန့ၣ် အကဲပှၤကညီတဂၤလၢပှၤသူၣ်ဂ့ၤသးဝါ ပှၤမၤကစုအီၣ်ကစုလီၤ. တုၤဒၣ်ပတီၢ်လၢ ဆၣ်ဖိကီၢ်ဖိဒၣ်လဲာ်န့ၣ် နပှၤထိၣ်ဖိဆီဖိထီဖိန့ၣ် မ့ၢ်ဘၣ်ဒိဘၣ်ထံးတမံၤမံၤန့ၣ် ပှၤဟဲလၢသရၣ်ဖးကပီၤအိၣ်ဘိၣ်ဘျါကိးဘျီလီၤပှၤန့ၣ် သဝီတဖျၢၣ်ပူၤဒုး နပှၤပာ်လၢ နီၣ်ဂံၢ် 1 လီၤ. သရၣ်ဖးကပီၤန့ၣ် ဘၣ်မနုၤဃိလဲၣ်, အဒ်သိးလၢသ့ၣ်ဂံၢ်ဝၣ်ကဲနၤဝဲတနၢၤဝဲထဲန့ၣ် ဘၣ်ဆၣ်သနာ်က့ဒုး ဘၣ်ဃးလၢဘိၣ်တၢ်တကပၤဒုး ကဲထီၣ်ကိးဘျီလီၤ. ဒီးတၢ်တဲကဒီးလၢ သဝီတဖျၢၣ်န့ၣ်အပူၤန့ၣ် အိၣ်ဒီးဖါတံၢ်မိၤဆိတဂၤနၤဧၢ, အဖါတံၢ်မိၤဆိတဂၤန့ၣ်န့ၣ် လုၢ်လီၤနီၢ်ခိသးသမူန့ၣ် ဆဲးအီၣ်ခးအီၣ်ဒီးအီၣ်ဃုအီၣ်ဃးအီၣ်တၢ်လီၤ. မ့မ့ၢ်လၢအဖိအလံၤဖိမါတၢ်ဒိၣ်တုာ်ခိၣ်ပှဲၤလီၤ တၢ်လဲၤလၢခုးလၢသံၣ်ယါန့ၣ်, ဒီးတၢ်တဲဝဲဘၣ်တနံၤန့ၣ် ဖါတံၢ်မိၤဆိန့ၣ် ပှၤနၢ်ဖးပျဲၢ်ကတဲာ်ကတီၤထီၣ်ဝဲကျိဖိဝၣ်ဖိထၢၣ်ဖိမီၢ်ဖိန့ၣ် တဲဝဲဒၣ်ဖိလံၤဖိမါန့ၣ်, ဖိသ့ၣ်လံၤသ့ၣ်ဧၢ, ယကတီၤဒီးယလီၢ်ယကျဲခဲမုၢ်ဂီၤန့ၣ် ယကလဲၤအီၣ်ပှၢ်တဘျးဖိလၢ ခုးခိၣ်လၢထးမုၢ်ထီၣ်တကပၤန့ၣ်, အဃိန့ၣ်ဒီး ယကလဲၤအီၣ်ပှၢ်တဘျးဖိအီၤ, ယကလီၤမၢ်တၢ်ဖဲန့ၣ်သၢသီ, အၢန့ၣ်, ဒီးတဘျီန့ၣ် ဖါတံၢ်မိၤဆိတဂၤန့ၣ် ပှၤကညီလၢ 50 ဘျဲၣ်ယလံ, 55, 56 န့ၣ်, အဝဲအံးထီၣ်ဝဲကျိဖိဝၣ်ဖိထၢၣ်ဖိမီၢ်ဖိလွဲနၤ, အနၢ်ဖးပျဲၢ်လွဲ, လွဲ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 တၢ်ဂီၤခီတုၤလၢ မုၢ်ဝါထီၣ်တုၤတဘျီန့ၣ်, လဲၤဝဲတၢ်ဝဲလၢခုးပူၤန့ၣ် ပှၤနၢ်လဲၤတုၤလၢခုးပူၤန့ၣ် တဲတသ့လၢၤဘၣ်. နလဲၤကွၢ်န့ၣ် မ့ၢ်ဘၣ်ဃးလၢအဖိလံၤဖိမါမၤတၢ်လၢခုးပူၤသံၣ်ပူၤပှၢ်, လ့ၤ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 , နီၢ်ပျီမံၤပျီ, တဲဝဲတၢ်န့ၣ်ဘၣ်လၢဘု, အတၢ်န့ၣ်ဘၣ်လၢပဘၣ်ကျီၢ်နီၣ်ဖျါမံၤခါန့ၣ်, ဘုန့ၣ် အတၢ်မဲထီၣ်ဂ့ၤမးတဲဝဲ, ဟီၣ်ခိၣ်ညၣ်ထ့ဒီးဂ့ၤ ဘုလါစှၢကလာ်, အဝဲလဲၤထီၣ်ဖျိလၢခုခိၣ်န့ၣ် ထီၣ်တုၤလၢခုခိၣ်တဘျီန့ၣ်, အိၣ်ဝဲလီၤကီးဝဲလၢဘၣ်ခီတကပၤန့ၣ် တဲတသ့လၢၤဘၣ်. လၢခုခိၣ်မုၢ်ထီၣ်န့ၣ် တၢ်လၢနကပၤနၤတၢ်ပှၢ်ဝဲဒၣ်န့ၣ်, နကွၢ်တၢ်ပှၢ်ဒိၣ်လဲၢ်ပှၢ်ဒိၣ်ထီ, ပှၤကနၣ်ဃီၤဝဲထိၣ်ဂံၢ်ဆီမံၤကလုာ်ပူၤပှဲၤ တၢ်ဖိသူတၢ်ဖိညီ, တၢ်ဟိတၢ်ဃီထီၣ်တံၢ်ထီၣ်မံၤကအုသီၣ်ယုၢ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 ်လၢ မုၢ်ထီၣ်တၢ်ပှၢ်ဖးဒိၣ်တကပၤန့ၣ်, မ့ၢ်သီၣ်ဒီးလံာ်လူၤနိဃဲယုၢ်ဖိဃဲဖိကယူၤတရံးကယူၤပှၢ် တၢ်အုၣ်တၢ်သရီၣ်ထိၣ်ခ့ထိၣ်ကီးပှ့ၤသီၣ်လၢသ့ၣ်ဒိၣ်ဝးထီကၠီန့ၣ်, အနၢ်ဆ့ၣ်နီၤအိၣ်ဘှံးအိၣ်သါတိကလံၤတၢ်ခုၣ်ဘၣ်ကသုကသု, တဘ့ၣ်အဖိဝံၤန့ၣ်, ဖါတံၢ်မိၤဆိန့ၣ် ပှၤလဲၤ လဲၤလဲၤလဲၤတၢ်မုၢ်လီၤဘၣ်န့ၣ်, တၢ်အုးလၢမုၢ်လီၤဘၣ်လံအီၤတဘျီန့ၣ် လၢကစၢ်ဒုးကွၢ်လီၤဝဲဒုး, နတၢ်လီၢ်တၢ်ကျဲတရဲၣ်ဒုး, မ့ၢ်ဃုအီၣ်ဃာ်အီၤဒုးဘၣ်, ဘၣ်ဆၣ်နာ်က့န့ၣ် ပှၤနၤဟဲတၢ်တီၢ်ဝဲဒုး, ကဘၣ်မၤလၢတၢ်ဒိၣ် တၢ်ဒိၣ်ဒီးတၢ်ဒိၣ်လီၤ. နတဘျီန့ၣ် အဝဲဆးထီၣ်ဝဲအလီၢ်အကျဲမၤဝဲလၢသ့ၣ်ဖးထီခံပၢ်, နမုၢ်ဘၣ်မံဘၣ်ဂဲၤတဲလၢဖုၣ်တီၢ်လီၤမံ, နဖါတံၢ်မိၤဆိတၢ်တီၢ်လီၤမံမံမံလီၤတတုၤလၢမုၢ်ဝါန့ၣ်, အဂၢၢ်ထၢၣ်မၤအီၣ်မၤအီဃဲးဃဲး, တခွ့လွဲကဒီးဝဲဆူညါန့ၣ်, အနဖါတံၢ်မိၤဆိန့ၣ်လွဲ နလွဲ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 ဖဲန့ၣ်တဘံၣ်အဖိနၤ, လၢတၢ်မဲာ်ညါန့ၣ် တၢ်အီၣ်တၢ်သီတခါနၤဧၢ, တၢ်အီၣ်တၢ်သီဖျဲးဖျါဖျဲးဖျါ, တၢ်အံၤဃုအီၣ်တၢ်သီန့ၣ်, တၢ်ဒုးလဲၣ်, တၢ်ဘျဲလီၤကျိလၢဖံဘၣ်ခိၣ်လဲၤကစီၤတၢ်ကိညိ, ကိညိကိညိဟ့ၣ်, အဖါပျဲၢ်လဲၤတုၤဒီးအဝဲကွၢ်ဃီဒီး တဖုဆၢဖုနၤ, အဝဲထံၣ်ဝဲလၢထိးမံၤဖးတၢ်တဒုနၤ, အထိးမံၤတဒုန့ၣ် တပရဲထိးမံၤဘၣ် အတၢ်အီၣ်ဝဲသ့ၣ်ဖးဒိၣ်, တကိးလၢသ့ၣ်ဖးဒိၣ်ဖဲန့ၣ်တခိၣ်န့ၣ် ခီၣ်ထံးန့ၣ် တၢ်န့ၣ်ကဲဝဲတၢ်အိၣ်ဒီးအသးယါန့ၣ်မး, ပှၤအီၣ်ဝဲဒၣ်တၢ်သ့ၣ်သးန့ၣ် တၢ်နၢမူန့ၣ် အဝဲအီၣ်ဝဲန့ၣ် ပှၤနၢ်တၢ်သီၣ်ညါမး ပျး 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 ပျး, ထိးမံၤဖးတံၢ်တဒုန့ၣ် ပျိၢ်ဃံတဆဲးခွဲးန့ၣ် ဟးတဒုလီၤ. တဘျီန့ၣ် ဖါတံၢ်မိၤဆိကွၢ်ဒီး ဟ့ၣ် ထိးမံၤတဒုဖဲလဲၣ်, တပရဲထိးမံၤလဲၣ်, တခီမ့ၢ်လၢကဲထီၣ်ပှၤကညီနီၢ်ယီၢ်လီၤပှၢ်ပူၤန့ၣ်, ထိးတံၢ်ထိးမံၤဒုတိဒုတိဒီး, တၢ်ဒုဖဲလဲၣ်နၤ, ဒိၣ်လီၤဆီန့ၣ်, ဖါပျဲၢ်ဂီၢ်ဂီၤကျိလံ, ဖါတံၢ်မိၤဆိဂီၢ်ဂီၤကျိန့ၣ် နဆ့ၣ်ဃီၤဝဲလိၤလံဧါ, လၢလိၤန့ၣ် ဖါတံၢ်မိၤဆိခွဲးခီထံၣ်န့ၣ် တၢ်သီၣ်မၤကျါ, ထိးမံၤဒုဖဲလဲၣ်နၤခါတပိာ်, အ့ဟ့ၣ်မ့ၢ်လိၤလၢကျိဧါနၤ, ဖါပျဲၢ်ကွၢ်ဂီၤကျိ ပၢ်နကွၢ်တၢ်အ့ဟ့ၣ်နလိာ်ချံဘျါအ့ၣ်တံၤလီၤတၢ်မုၢ်နီၤဒီး အ့ဟ့ၣ်သးတမံၤဂီၢ်ဂီၤခွဲးဂီၤကျါ, ကျါ ကျါ, ခးဖဲန့ၣ်ထံၣ်အါထံၣ်အါလီၤဒုး နဒ်သိးလၢထိးမံၤဖးတံၢ်တဒုန့ၣ်, ကနၣ်ဒၣ် ဘၣ်တၢ်သီၣ်ကျါကျါခါမနုၤလဲၣ်နတၢ်နၢ်ဒ့က့မး ဆၣ်ဖိကီၢ်ဖိန့ၣ်, တဘျီန့ၣ်ထိးမံၤဖးတံၢ်တဒုန့ၣ် တအီၣ်တၢ်လၢၤ, ဆဲးထီၣ်နၢ်ကုလၢန့ၣ်ခီတနီၤထၢၣ်သး, ပှၤကိးအဂီၤန့ၣ်, တၢ်မၤသးယါလီၤ, အတၢ်ထံၣ်ဝဲဖါတံၢ်မိၤဆိန့ၣ် တၢ်န့ၣ်ပၢ်နၢ်တၢ်ဘူၣ်ဟဲတုၤတီၢ်ဟဲတုၤဒၣ်တသ့ၣ်ညါက့ၤ ဘၣ်နၢ်တၢ်ထိးမံၤဖးတံၢ်တဒုန့ၣ် တၢ်လူၤတခူဝဲထံန့ၣ်, ဒီးတၢ်တဲဝဲအိၣ်ဒီးကၢၢ်ကီၤလၢ်ဖိဖဲန့ၣ်တက့ၢ်ဖိဒီးက့ၤ, အမံၤန့ၣ်ဟဲကညါကျိမူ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  တၢ်ခီဝဲကီညါမး ဖါတံၢ်မိၤဆိသီၣ်ဖျါ, ဖါတံၢ်မိၤဆိကိးအၢ ကၠိတလိခရးဖီၣ် လၢကၢၢ်ကီၤလၢ်ဖဲန့ၣ်တတီၤန့ၣ်, အိၣ်ဒီးလဲၤခိၣ်လ့ကျါဖဲန့ၣ်, ဖါတံၢ်မိၤဆိသံ, တယူၢ်ဘၣ်သးန့ၣ်, မ့ၢ်ကျိမ့ၢ်ဝၣ်မ့ၢ်ထၢၣ်မ့ၢ်မီၢ်လဲၤဖဲလဲၣ်သ့ၣ်ညါဘၣ်, အတဘျီန့ၣ် ထိးမံၤဖါတံၢ်န့ၣ် တၢ်တလီၤဆၢညါယီၤကဒီးက့ၤ, ထိးမံၤဖါတံၢ်တဒုန့ၣ် သ့ၣ်ညါကဒီးတၢ်က့ၤနၤ, လဲၤလီၤဒ်ဟဲက့ၤထီၣ်တသ့လၢၤဘၣ် တဘျီန့ၣ် ထိးမံၤဖါတံၢ်တဒုန့ၣ် ကွၢ်တၢ်ဘျါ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  တၢ်ကွၢ်ဝဲတၢ်တဟူဒီးတဂဲၤလီၤဒုး, ကွၢ်တၢ်သံန့ၣ်, လွဲက့ၤဝဲလၢအဂၤန့ၣ်, နကနၣ်အိၣ်ဖဲန့ၣ်တၢ်မုၢ်ထူၣ်ထီၣ်ညါက့ၤ, နတုၤလၢမုၢ်ထူၣ်ထီၣ်တဘျီန့ၣ်, အါ လၢန့ၣ်ဂၤနီၢ်သးတထံၣ်န့ၣ် ပှ့ၤတတဲတသ့လၢၤဘၣ်နၤ စုလီၤစၢ်ခီၣ်လီၤစၢ်, အါ နၢ်ခီကံၤဒုးန့ၣ် တၢ်တၢ်အံၤထၢညါမး ထုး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 န့ၣ် ပှၤဖးပျဲၢ်နီၣ်ဒီးသးကဒၢဒၢကဒၢဒၢ နီၣ်ဒီးသးမုၢ်နီၢ်ကွၢ်လီၤကီးခီၣ်ဒ့ကလါကျီဘီဧၢ ခီကံၤဒုးလီၤလဲၤဟးအုး အတဘျီန့ၣ် ဖးပျဲၢ်ဖီညၣ်သံဝဲဒၣ်အဖးကမၣ်ဖဲန့ၣ်တက့ၢ်ဝံၤန့ၣ် နကဲဝဲလၢကံၤဒုးခီၣ်ထံးန့ၣ် ဃံလံနတဃံဒံးဘၣ် ဃံလံနတဃံဒံးဘၣ် နကဲလၢဃံဃံန့ၣ် တတဲဝဲပှၤနၢ်သွံၣ်ဒုးဂီၤကပြူၤပာ် တထံၣ်န့ၣ် ပှၤနၢ်ဖးပျဲၢ်န့ၢ်က့ၤဝဲအထၢၣ်ဖိမိၢ်ဖိ ပှၤနၢ်ဟဲက့ၤထီၣ်ကယီယီကယီယီထီၣ်ဝဲပာ် တၢ်အံးထွံအံးကၠိမၤတပ့ၢ်လၢၤဘၣ် နဃုအီၣ်ဃာ်တၢ်လီၤညါလၢၤဘၣ် ဖါတံၢ်မိၤဆိဟဲကးဒီးဟဲက့ၤဟဲက့ၤဟဲက့ၤန့ၣ် ပှၤနၢ်ကျိန့ၣ် ဝံဝဲကျၢၤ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 န့ၣ် ဘၣ်ဆါဒီးဝဲလၢချၢဃံန့ၣ် ဟဲက့ၤတၢ်ဟဲက့ၤလၢလွံၢ်ခီခီၣ်တဘျီဘျီ ခံခီခီၣ်တဘျီဘျီန့ၣ် တပျ့ၤ တပျ့ၤတပျ့ၤ တၢ်တဲဝဲမုၢ်ဟံးန့ၣ်ဟဲက့ၤလီၤ ဖျိလၢဖးဖီမုၢ်နကွၢ်လၢဟဲက့ၤတုၤ လၢခုးပူၤ ဟဲက့ၤတုၤလၢခုးဒဲန့ၣ် ပှၤ နၢ်ဒွးဝဲဒ်မုၢ်ခံယီၢ်ဒီးဒုးက့ၤလၢဒၢးတဘူၣ်လၢၤဘၣ် ပှၤနၢ်ကစၢ်န့ၣ်တဲတသ့လၢၤဘၣ် နၢ်ဒီဒီတနၤန့ၣ် ပျုၤလီၤဝါလၢာ်ကၠီ ဖျိလၢမုၢ်ဝါဒီး မုၢ်ဝါဒီးဘျီဒုးတဲတသ့လၢၤဘၣ် နၢ်လၢန့ၣ်ဒံၣ်ဖိဖိလံၤဖိမါတၢ်ဟဲတၢ်အိၣ်လီၤသးလၢကျဲန့ၣ် အဝဲခီဒုးခီၣ်က့ၤလၢန့ၣ်ခီခီၣ်ဟဲန့ၣ် တၢ်အိၣ်လီၤဃီသးထံၣ်န့ၣ် ဖိလံၤထံၣ်ဒီး ပှၤဖုပှၢ်ဧၢ ဟ့ဖျဲၣ် ဖိမုၣ်ဖိခွါသုလဲၤကွၢ်သုပၢ်တဂၤန့ၣ်ထံၣ် လၢန့ၣ်ဂၤဟဲက့ၤကွၢ်အူလဲၣ်တလီၤဆီဒီး အတဲတသ့လၢၤဘၣ် ဖိလံၤဖိမါလဲၤတွံၢ်ဒီးပၢ်ပၢ်ကွၢ်ဒီး ပှၤတဂၤခီၣ်ဒ့ ကံၣ်ဒုးဖျါတၢ်လၢဃံ ပှၤကတဲက့ၤတၢ်တသီၣ်ဒီး ပှၤက့ၤမူဒီးက့ၤမူက့ၤမူက့ၤမူ ပှၤက့ၤယီၤယီၤယီၤ ဖိလံၤပုၢ်ကၠီၤကၠီၤက့ၤတုၤလၢတဝီန့ၣ် ပှၤက့ၤတၢ်အုးလၢတဝီန့ၣ် ပှ့ၤပာ်သီၣ်မးပၢလၢပၢလါန့ၣ် တဘျီန့ၣ် အလွဲၢ်တဘျီဃီလၢ သရၣ်ဖးကပီၤဒၢး တုၤလၢ လဲၤတုၤလၢသရၣ်ဒၢးခီၣ်ထံးန့ၣ် ကိး အၢ ဖိဒိၣ် အၢ ဖိဒိၣ် အၢ သရၣ်ဖးကပီၤ အိၣ်လၢဒၢးဧါ လၢန့ၣ်ဂၤခီဒုးတၢ်အိၣ်ဝဲသ့ ဒီးမ့ၢ်မတဂၤဟဲကိးလီၤ မုၢ်ဂၤသ့ၣ်ဖါတံၢ်သ့ၣ်ဖျီ အတၢ်တဲအီၤမ့ၢ်အိၣ်ဒုးလဲၤထီၣ်လၢဒၢးပူၤလီၤ ပှၤလဲၤထီၣ်လၢဒၢးပူၤမံၤ လၢန့ၣ်ခီသရၣ်ဖးကပီၤကွၢ်ဟ့ ဖါတံၢ်တဂၤခီၣ်ဒ့လီၤလဲၤဟုၣ်ဒီး တၢ်အိၣ်ဒူတဝီတဖျၢၣ်ဃီလီၤ နသ့ၣ်ညါသ့ၣ်ခီလိာ်သး အါနကဟုကယာ်လိာ်သးဂ့ၤမးနၤဧၢ အတဘျီန့ၣ် သရၣ်ဖးကပီၤန့ၣ်ကွၢ်လီၤကီးဒုး ပှၤတဂၤဒုး အမိၢ်ဆိ ဆၣ်ဖိကီၢ်ဖိကဘၣ်မၤအီၤလီၤ ပှၤန့ၣ် ဆၣ်ဖိကီၢ်ဖိမ့ၢ်တမၤအီၤဘၣ်တသ့ဘၣ် ဆၣ်ဖိကီၢ်ဖိကဘၣ်မၤအီၤလီၤ နမ့ၢ်ပှၤဒုး သရၣ်ဖးကပီၤဃီသ့ၣ်ညါဝဲအဂ့ၤယဲ ဖါတံၢ်တဂၤဒီးပှၤမိၢ်ဆိဖးဒိၣ်တဂၤယဲဒီး သရၣ်ဖးကပီၤက့ၤမၤန့ၣ် ဝဲကသံၣ်ကပၤပှၤနၢ်တိၢ်လီၤတိၢ်လီၤဝံၤန့ၣ်တဲတသ့လၢၤဘၣ် ပှၤဒူဖိတဝီဖိမ့ၢ်တဝီသးသူတဝီသးပှၢ် ပှၤဟဲကွၢ် ဝဲဖးကပီၤကူပှၤကညီန့ၣ် သရၣ်ဖးဒိၣ်ဖးကပီၤကူလီၤထံန့ၣ် တဲတသ့လၢၤဘၣ် နၢ်တိၢ်တိၢ်လီၤဃါဃါလီၤန့ၣ် အါနၢ်စံၣ်ဝဲဒီးထံန့ၣ် ပၢ်နၢ်မ့ၢ်ထုကဖၣ်သးကမဲတၢ်တၢ် အသၣ်န့ၣ် အဖျၢၣ်န့ၣ်တသီၣ်ဘၣ်နၤဧၢ တဘျီန့ၣ် မ့ၢ်ဝဲမၤဝဲကၢ်လဲၣ်ကၢ်လီၤသ့ၣ်ညါဘၣ်နၤ ပာ်လီၤကီးဖဲန့ၣ် ပှၤခီၣ်ပူၤလီၤဃဲၤဃဲၤဝံၤန့ၣ် ပၢ်နၢ်ဘိးတၢ်အံၤဝဲဖဲန့ၣ် အမၤန့ၢ်ပှၤထံဖိနိဖိဒုးအီလီၤဖါတံၢ်တဂၤန့ၣ် ဃဲၤဃဲၤဝံၤန့ၣ် ပၢ်မၤသးသးဟဲကပီၤ တမၤတကဲး တဘျီန့ၣ် အိၣ်တၢ်တုၤလၢမုၢ်လီၤဘၣ် တၢ်အုးလၢမုၢ်လီၤဘၣ်လီၤဒီး ပှၤဖါတံၢ်အန့ၣ် ဂၢၢ်တၢ်တၢ်တဲဝဲတဲတၢ်ကဲမးမဲာ်မဲာ် နသဝီသးပှၢ်ဖးကပီၤတၢ်ကးလၢတၢ်ဂ့ၢ်တၢ်ကျိၤန့ၣ် တထံၣ်န့ၣ် အဝဲတဲပျးဝဲလၢတၢ်ဂ့ၢ်တၢ်ကျိၤန့ၣ် တဲပျးဝဲပှၤလၢ သးခုလီၤလၢမုၢ်ထီၣ်တကပၤန့ၣ် သးလဲၤပှၤတပှၤန့ၣ် နထီၣ်မံၤဖါတံၢ်တဒု အတၢ်ဟးတဒုလီၤ. သးခးဒီးကျိဒီးအိၣ်မးသၢထံၣ်လွံၢ်ထံၣ်တပိၢ်နီတထံၣ်ဘၣ်ဒီး အဝဲတဘျီန့ၣ် သရၣ်ဖးကပီၤအဝၤသနာ်အိၣ်လံနၤဧၢ, ဟဲ တၢ်ဒီးဖါတံၢ် ကနၢ်ဟူဘၣ်ယဲ, ပှၤတဲဝဲတၢ်လၢထီၣ်တံၢ်ထီၣ်မံၤလၢနခးလၢကျိတပိၢ် နခးလၢကျိတန့ၢ်ဘၣ်န့ၣ် နမၤမ့ၢ်န့ၢ်ဒီး မ့ၢ်လၢအမဲဒုးဂ့ၤ တဝီသးပှၢ်ဟီကနၣ်ဃီ မ့ၢ်နတၢ်တဲအီၤဖိဒိၣ်, ပှၤမၢပာ်တၢ်တခါန့ၣ်ဒုး မ့ၢ်မ့ၢ်မ့ၢ် ဖါတံၢ်နၢ်ဟူဘၣ် ဖါတံၢ်နၢ်ဟူဘၣ်, တၢ်တရၢန့ၣ်ထီၣ်တရၢန့ၣ်အပံအကျၢၤ နသရၣ်ဖးကပီၤန့ၣ် ပှၤဝၤသနာ်ပာ်နၤပှၤန့ၣ်, တၢ်ကန့ၣ်အဝဲသ့ၣ်ညါကဒီးဝဲက့ၤ ကဘၣ်မၤဝဲအနံၤအနံၤန့ၣ်, တၢ်တဘျီန့ၣ်တဲလိာ်သးယၤခီယၤခီ သရၣ်ဖးကပီၤတဲအီၤဖါတံၢ် ကဲမ့ၢ်ကဲန့ၣ် ကိၢ်တဂ့ၤ, သၢသီန့ၣ်နခီၣ်န့ၣ်ဘျါလီၤ, နခီၣ်မ့ၢ်ဘျါဘၣ်လဲၤဒီးတဘျီဖါတံၢ်, ပှၤဘၣ်သးလဲၤတိလၢကစၢ်ယဲနၤ, ယလီၤကီယဲဘၣ်ဃးလၢထီၣ်တံၢ်ယၤမဲန့ၣ်, ဖါတံၢ်လဲၤဘူၣ်လၢၤဝဲလဲၣ် တၢ်တဲအီၤဖိဒိၣ်. သရၣ်ဖးကပီၤန့ၣ် တၢ်တဲအီၤ ဖါတံၢ်, ကိၢ်တဂ့ၤ ကိၢ်တဂ့ၤ, တၢ်ကဲထီၣ်အိၣ်န့ၣ် တၢ်ဃဲၤလီၤအိၣ်လီၤနၢ်ဟူဧါ, ကိၢ်တဂ့ၤ တဲနၤ. တဘျီန့ၣ် အဝဲကနၣ်ဝဲဒုး မ့ၢ်ကဒီးက့ၤ မ့မ့ၢ်လၢပှၤဂုၤပှၤဂၤတဲဒုး ဘၣ်ဒီးကနၣ်တသ့ဘၣ်, မ့မ့ၢ်လၢသရၣ်ဖးကပီၤတဲဒုး ပှၤနးမးဒီဟံၣ်ဒီဃီက့ၤလီၤ. တဘျီန့ၣ် ဖါတံၢ်ယၤန့ၣ်က့ၤအိၣ်သၢသီ, ခီၣ်တၢ်ဘှးလီၤဝဲန့ၣ် ဘျါသဝးတဲဝဲဒၣ်, ဘျါလၢမုၢ်နီၢ်ဟးလၢကဲလီၤဝဲ, ပှၤဒီဟံၣ်ဒီဃီန့ၣ်, ပှၤတဲဖုသရၣ်ဖးကပီၤအဂ့ၢ်တထံၣ်န့ၣ် တဲတသ့လၢၤဘၣ်နၤ, ပှၤစံးထီၣ်ပတြၢၤဒုးနကွၢ်ဒီးဂ့ၤက့ၤလီၤ. ဒီးတၢ်တဲဝဲသုသ့ၣ်န့ၣ်, နတဲလိာ်သးဘၣ်နၤဘၣ်နၤ အိၣ်ဝဲဒၣ်သရၣ်ဖးကပီၤတဂၤ, ဒီးဖါတံၢ်မိၤဆိတဂၤ, ဒီးတဝီသးပှၢ်တဂၤ, အသုသ့ၣ်သၢဂၤန့ၣ်, တဲလိာ်သးလၢကလဲၤမၤထီၣ်မံၤတဒုန့ၣ်နၤဧၢ, တဲလိာ်သးတဘျီန့ၣ်အုဒီး, တထံၣ်န့ၣ်သုသ့ၣ်န့ၣ် ဝံထီၣ်ဝဲကျိဖိဝၣ်ဖိထၢၣ်ဖိမီၢ်ဖိသရၣ်ဖးကပီၤဃီဒီးမၤကျိဘၣ်ပှၤန့ၣ်, တဝီဒၣ်ဒီဖိတဘ့ၣ်စ့ၢ် နမ့ၢ်လၢတဝီသးပှၢ်န့ၣ်, ကျိတကျိး, ဖါတံၢ်မိၤဆိကျိတကျိး, တဘျီန့ၣ်သုသ့ၣ်န့ၣ်လၢ ကိးဖှိၣ်ထီၣ်ဝဲသးသၢဂၤန့ၣ် ဝံထီၣ်ဝဲဟုဘ့ၣ်ဟုသးကျိဖိဝၣ်ဖိထၢၣ်ဖိမီၢ်ဖိန့ၣ် လွဲ စးထီၣ်လၢဂီၤခီန့ၣ်, လွဲန့ၣ်န့ၣ် သရၣ်ဖးကပီၤဃီတၢ်ပှၤကနၣ်ကလုၢ်ဧါ, အသုသ့ၣ်လွဲတၢ်န့ၣ် ပှၤဒူဖိပှၤတဝီဖိတၢ်ဒံၣ်ဖိဖိလံၤန့ၣ် တတဲပျးဝဲနီတဂၤဘၣ်, အလွဲလံနၤဧၢ သုသ့ၣ်သၢဂၤန့ၣ်, နလွဲ လွဲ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  မ့ၢ်တဲလၢအဖုၣ်န့ၣ်, လဲၤဝဲတုၤလၢခုၣ်တခိၣ်ထီၣ်ပာ်နၢ်ဆ့ၣ်နီၤ အိၣ်ဘှံးအိၣ်သါကသါဃိကသါဃဲနၤဧၢ, တဘျီန့ၣ် ကွၢ်တၢ်လၢန့ၣ်တကပၤဒီး, တဝီသးပှၢ်တဲအီၤပၢ်, တၢ်တဲအီၤဒိၣ်ဖုဧၢ, မိၤဆိ, အအံၤ နဖဲနခုတၢ်ကွၢ်လၢဘၣ်ခီန့ၣ်ဒုး နလဲၤဘၣ်ဘျီဘျီအသ့ၣ်ညါဘၣ်, နပှၤတဝီဖးဒိၣ်ဝဲန့ၣ်တဖျၢၣ်, တဝီဖးဒိၣ်တဖျၢၣ်န့ၣ် ခုတၢ်နီၣ်လီၤကစၢၢ်တလူၤခံလူၤလီၤဒီး, အီ မ့ၢ်ဧါ တၢ်တဲအီၤဒိၣ်ဖု, တဘျီတဲတသ့လၢၤဘၣ်, အသုသ့ၣ်န့ၣ် ပၢ်နၤအိၣ်ဘှံးအိၣ်သါတဘ့ၣ်အဖိဒီးလီၤလၢ်တကပၤန့ၣ်, နလွဲလွဲလွဲလီၤတုၤလၢလၢ်တကပၤဘျီန့ၣ်, မုၢ်ခံန့ၣ်အိၣ်ဘှံးအိၣ်သါပှၢ်မုၢ်ဘၣ်မံဘၣ်ဂဲၤတီၢ်လီၤမံ, တဲလၢအဖုၣ်န့ၣ်, မံ, မံမံမံတၢ်န့ၣ်တုၤလၢမုၢ်ဝါထီၣ်န့ၣ်, တုၤလၢမုၢ်ဝါထီၣ်တဘျီန့ၣ်, အတဲတသ့လၢၤဘၣ်နၤပၢ်နၤ ဝံထီၣ်ဝဲကျိဖိဝၣ်ဖိထၢၣ်ဖိမီၢ်ဖိ ဘိၣ်ထီၣ်ဝဲမ့ၤဖိထံဖိဃဲဃဲန့ၣ် ပၢ်နၤ, အီၣ်မ့ၤအီထံဝံၤန့ၣ် ဘိၣ်ထီၣ်ဝဲလၢမုၢ်ထူၣ်ပှၢ်ဂီၤတလိၣ်ယဲ အသုသ့ၣ်န့ၣ်လွဲနၤဧၢ, ပီၣ်က့ၤဖါတံၢ်မိၤဆိတဂၤန့ၣ်အခံန့ၣ်, အဖါတံၢ်မိၤဆိန့ၣ် လဲၤလဲၤတၢ်လဲၤတုၤကီၤလၢသ့ၣ်ဖးဒိၣ်တခိၣ်န့ၣ်ဘျီဒုး ပၢ်နၤလဲၤကွၢ်ဝဲထီၣ်ဒုးတၢ်ဟဲအီၣ်တၢ်လီၢ်ဒုး, နအီၣ်တၢ်လီၢ်ကၢ်နးနၤဝဲန့ၣ်သီသီဖိလီၤ. တဘျီန့ၣ် ဖါတံၢ်မိၤဆိန့ၣ် တၢ်တဲအီၤကဲဖိဒိၣ်ဧၢ သရၣ်ဖးဒိၣ်, ထီၣ်တဒုဒုယထံၣ်ဖဲတၢ်လီၢ်ဖဲလီၤ. အၢန့ၣ် တၢ်ထံၣ်ဖဲန့ၣ်ထံၣ်ဖဲန့ၣ်လီၤ. အမ့မ့ၢ်လၢအကျိၤန့ၣ် တဲတသ့လၢၤဘၣ်နၤ ကွၢ်ဃီၤဝဲန့ၣ် အတၢ်က့ၤကျဲတဘိလီၤ. အဂုၤအဂၤတလဲၤနီတကျိၤဘၣ် အိၣ်တကျိၤလီၤ. တဘျီန့ၣ် ကဲတၢ်ဒီးဖါတံၢ်ဧၢ, ပကပိာ်လီၤ. အသုသ့ၣ်သၢဂၤန့ၣ် ပိာ်ထီၣ်ဝဲထီၣ်မံၤတဒုန့ၣ်အကျိၤန့ၣ် ထီၣ်မံၤတဒုန့ၣ် ဟးတဒုလီၤ တဲဝဲ. တဘျီန့ၣ် အသုသ့ၣ်န့ၣ် ပိာ်ထီၣ်ဝဲထီၣ်မံၤတဒုန့ၣ်အကျိၤန့ၣ် ပှၤနၢ်ပိာ်ဒီးပိာ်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 လၢမုၢ်ဟဲထီၣ်တုၤန့ၣ် တပျ့ၤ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  ပှၤနၢ်ပိာ်ဖျိလၢမုၢ်လီၤဘၣ်န့ၣ် မုၢ်လီၤဘၣ်ဖဲန့ၣ်လၢ ကဘၣ်လၢပှၤလဲၤလၢခုၣ်လဲၤလၢသံၣ်ဟဲက့ၤမ့ၢ်ယါန့ၣ် ဝါ တၢ်လီၢ်လ့တီၤတဲတသ့လၢၤဘၣ်. နသ့ၣ်ဒိၣ်ဝၣ်ဒိၣ် သ့ၣ်ဒိၣ်ကျိၤသဝါန့ၣ် တၢ်တဲဝဲပှၢ်ကဒီးတဘ့ၣ်ပူၤဃီန့ၣ် ကဲဝဲပှၢ်ဖးဒိၣ်န့ၣ်, တၢ်ကဲဝဲပှၢ်ဖးဒိၣ်လၢအမံၤဟူသၣ်ဟူတဘ့ၣ်လီၤ. ဖးကပီၤဃီသ့ၣ်ညါဝဲ, ဖးကပီၤန့ၣ်သ့ၣ်ညါဝဲန့ၣ် တၢ်တဲအီၤကဲဖါတံၢ်ဧၢ, နဝဲဒုး ပကဘၣ်ဃုပလီၢ်ပကျဲလီၤ. ပတဃုပလီၢ်ပကျဲဘၣ်ဒုးတညီဘၣ်. ပှၢ်တဘ့ၣ်အပူၤဒုးပှၤ လီၤဂာ်လၢယထိၣ်ကံၢ်ထီၣ်ညါတဖျၢၣ်ဒိၣ်တဖျၢၣ်ဒိၣ်, ပကဘၣ်ဃုလီၢ်ဃုကျဲလီၤကဲ, မၤလၢသ့ၣ်ဖးထီခံဒံး. ထံၣ်န့ၣ် အသုသ့ၣ်န့ၣ် ပာ်နၢ်ကွၢ်လီၤဝဲမဲာ်သၢဂၤန့ၣ် တၢ်အ့ၣ်ထုးပသံဝဲဒဲဖိကၠီတဖျၢၣ် လၢသ့ၣ်ဖးထီခံန့ၣ် တဖးအုးသ့ဘၣ်. တၢ်အ့ၣ်ထီၣ်ဝဲဒဲဖိကၠီဝံၤန့ၣ် ဝံထီၣ်ဝဲထံဖိနိဖိပၢ်နၤ ကတဲာ်ကတီၤတၢ်လၢအလိၣ်ဘၣ်ဝဲဒဲဝၤမုၢ်ဝၤပီၤ ခဲလၢာ်ဝံၤန့ၣ် မုၢ်ဒုးအီၤဒံးဒီဒူၣ်ဒံး ကဲ တၢ်တဲအီၤဖါတံၢ်ဧၢ နပကဃုအီၣ်ဃုအီတဘျီ ဟးဖဲတၢ်ခိၣ်တၢ်ဃၢၤန့ၣ် တဲတသ့လၢၤဘၣ်နၤ လဲၤလဲၤဒဲးန့ၣ်ဝဲပၢ် နမ့ၢ်ဒိၣ်မုၢ်ဒိၣ်ခိၣ်တကွံဒံးတကွံဘိ ဟဲက့ၤမၤအီၣ်မၤအီအီၤ မ့ၢ်ဒီးတၢ်တိာ်တၢ်ဂံၢ်ယါန့ၣ်လီၤ. ပှၤနၤအီၣ်မ့ၤအီထံဝံၤန့ၣ် မုၢ်ခံတုၤ နီတဘျီန့ၣ် သုသ့ၣ်န့ၣ်ထီၣ်ဝဲလၢသ့ၣ်ခံန့ၣ် ထီၣ်တုၤလၢသ့ၣ်ခံတဘျီန့ၣ် ပှၤနၤသုသ့ၣ်န့ၣ်ဆ့ၣ်နီၤတဲသကိးတၢ်ကသွံသွံကဖးဖး ကသွံသွံကဖးဖးန့ၣ် တဘျီန့ၣ်ဒီး သရၣ်ဖးကပီၤန့ၣ် တဲဝဲဒၣ်ဖါတံၢ်တဝီသးပှၢ်ဒီး ဖါတံၢ်မိၤဆိန့ၣ် ကဲတၢ်တဲအီၤဖါတံၢ်ဧၢ သုခံဂၤအံၤန့ၣ် တနၤညါဒုး တၢ်မ့ၢ်ဟဲကိၢ်မ့ၢ်ဟဲကီးသုဒုး စံၣ်လီၤလၢတၢ်ခီၣ်ထံးနီတဂၤတဂ့ၤအီၤ, ဒီးဒီတနၤမုၢ်ဝါန့ၣ် ဟီၣ်ခိၣ်လၢဒုးစံၣ်လီၤတဂ့ၤ, သုသ့ၣ်ညါလီၤ. လၢန့ၣ်ခံဂီၤတၢ်ကဲမိၤဆိဝဲ ဖါတံၢ်တဝီသးပှၢ်နာ်က့ဒီး ပှၤကညီလၢတၢ်လဲၤခီဖျိတဂၤက့ဒီး တၢ်တဲအီၤဖိဒိၣ် တၢ်တရၢန့ၣ်တၢ်ကိၢ်တၢ်ဂီၤတအိၣ်ဘၣ်, ပမၤပာ်ဝးပီၤ special လီၤနတထံၣ်အီၤ, အၢန့ၣ် တဘျီန့ၣ်လၢတဝီသးပှၢ်န့ၣ် အဝဲကးတၢ်မုာ်ဝဲတဂၤန့ၣ် ကွၢ်ဃီၤဝဲဒၣ်သရၣ်ဖးကပီၤမဲာ် ကဲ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  ဖိဒိၣ်ဖိဒိၣ်, အဝဲဒုးလၢခ့ပူၤလၢပှၢ်ပူၤဒုး တၢ်ခွဲးတၢ်ယာ်လီၤ တၢ်ခွဲးတၢ်ယာ်လီၤ. အဖါတံၢ်ကစၢ်လိာ်ကၢ်ဃီန့ၣ် တၢ်တဲအီၤဖိဒိၣ်ဝံၤ သးစူၤဝံသးကမီၤလီၤ. တဲပယၤညါပဝဲခံဂၤတထံၣ်, ဘၣ်မနုၤဃိလၢနၤန့ၣ် နကူတၢ်ဘျါ နဘှီတၢ်ဘျါ, နထုကဖၣ် နသးကမဲာ်တၢ် နတၢ်မၤဒီးနတၢ်ကသွံ နတၢ်ကဖးန့ၣ်အဘျါတၢ်န့ၣ် အခီပညီဒ်လဲၣ်, မ့ၢ်နလဲၤန့ၣ် နလဲၤမၤလိန့ၣ်ဖျဲး ဖးကပီၤကနၣ်ဧၢ, တၢ်တဲဖါတံၢ်သ့ၣ်ညါဒၣ်တဖျၢၣ်ခံဖျၢၣ် လၢမိၢ်ပၢ်သရၣ်သမါတဲပၠးလၢပျၢၤလၢညါလီၤ. နအိၣ်လီၤတိၢ်န့ၢ်ဃာ်ဒီး မၤနီၣ်ဘၣ်လီၤ. ဟါ, တၢ်တဲဖိဒိၣ်န့ၣ် နဟးတဲမၤ, ဟးတဲတၢ်ဒ်န့ၣ်တဂ့ၤဖိဒိၣ်, နဆိကမိၣ်န့ၣ်ဖါတံၢ်အီပီဂၤ, နဘိၣ်တၢ်သ့န့ၣ် တမ့ၢ်ထဲန့ၣ်ပှၤဘၣ်ကိၢ်ဘၣ်ကွဲးတခါဘၣ်, အဂုၤအဂၤန့ၣ် ဖါတံၢ်ထံၣ်ဘၣ် နဟူဧါ, ကဲ တဲတထံၣ်, ဖါတံၢ်ဒ်ပဝဲခံဂၤဒ်ပကအၢၣ်ဒီးနၤလီၤ. တၢ်တဲဖိ နတဲဖဲအံၤလီၤမၢ်ဖဲလီၤ ပဘၣ်သးသ့ၣ်ညါလီၤ. တဘျီန့ၣ် အဝဲကနၣ်ဒၣ် ဒီးလၢခူပူၤပှၢ်ပူၤကဲဒီး တမ့ၢ်လၢပှၤဂုၤပှၤဂၤကနၢ်ဟူဝဲက့ဘၣ်, ဒီးတၢ်တဲဖါတံၢ်ဧၢ သုမ့ၢ်တဟးယၢၤမံၤယၢၤသၣ်, ပီၤမံၤပီၤသၣ်ဘၣ်ဒီး ယကတဲန့ၢ်သု, တဘျီန့ၣ် ဖးကပီၤန့ၣ် တၢ်တဲအီၤကဲ တၢ်တဲဖါတံၢ်ဧၢ, တၢ်လၢယၤအံၤန့ၣ် တခီမ့ၢ်လၢ ယကုၢ်ဒီးဒူလဲၣ်ခိၣ် ယကဲဒီးပှၤကညီန့ၣ် ယတသ့ၣ်ညါဆိကမိၣ်အၢသီ, ကူၣ်အၢကူၣ်သီ မၤအၢမၤသီ မၤတၢ်လၢအတဂ့ၤတဝါ, မၤကမူၤမၤကမၣ်တၢ် တၢ်သူၣ်အၢသးသီ တၢ်တဂ့ၤတဝါလၢယသူၣ်ပူၤသးပူၤန့ၣ် အတပီဟဲထီၣ်နီတဘျီဘၣ်အဃိန့ၣ်, ယၤအံၤန့ၣ် ယမံမီၢ်တၢ်သ့ တၢ်လၢယမၤလိသ့ၣ်သ့ၣ်တဖၣ်အံၤန့ၣ် ယမံမီၢ်န့ၣ်ခဲလၢာ်, ပာ်သူၣ်က့သးပှၢ်လၢပျၢၤလၢညါတၢ်ပာ်ကဒီးတဖျၢၣ်ခံဖျၢၣ်တနီၤက့, ယမံမီၢ်ဒီးပာ်ကဒီးတနီၤက့, တဒံးဘၣ်အဂုၤအဂၤဘၣ်, တၢ်တဲဖါတံၢ်သ့ၣ်, မံမီၢ်တၢ်န့ၣ် မံမီၢ်လၢ ပာ်သးပှၢ်န့ၣ် တၢ်ဟဲတဲန့ၢ်ယၤတၢ်န့ၣ် တအိၣ်လၢကျဲဆဲၣ်ပူၤတီၤဒီးအိၣ်က့, အိၣ်လၢဟံၣ်လၢဃီဒီးအိၣ်က့, တဲန့ၢ်ယၤတၢ်န့ၣ် ပှၤစုကၢ်ခီၣ်ကၢ်န့ၣ် ပှၤဘိၣ်အီၣ်ကၢအံၤကၢန့ၣ်, ပှၤစုဘၣ်ဒိခီၣ်ဘၣ်ကါန့ၣ် ပှၤဘိၣ်အီၣ်ကၢအံၤကၢန့ၣ်, န ပှၤဟးလၢခ့ပူၤပှၢ်ပူၤန့ၣ် ပှၤမ့ၢ်တိၢ်နီၣ်ကိးဒီးတၢ်ဒူတၢ်ကိးန့ၣ် ပဘၣ်မၤအီၣ်ကၢအံၤကၢန့ၣ်, ယတိၢ်န့ၢ်အီၤလီၤ, တၢ်တဲဖါတံၢ်, ယဲဒီးယကဲပှၤလၢအတိၢ်န့ၢ်တၢ်ညီကဒီးက့ အိ ကၢ်န့ၣ်ဧါ တၢ်တဲဖိဒိၣ်, ကၢ်ဝဲန့ၣ် တၢ်တဲဖါတံၢ်, တၢ်မ့ၢ်သးဒီး အလိၣ်က့ၤလၢကစၢ်တနီၤက့, မၤန့ၢ်အီၤလၢတၢ်ဂ့ၤတၢ်ဝါဒီး အကၠိအကမီၤထီၣ်ဝဲကွ့ၢ်ကွ့ၢ်န့ၣ်, န့ၣ်, ပှၤ နတုၤလၢသုသ့ၣ်သ့ၣ်ညါသ့ၣ်ခီလီၤဒီး ဒီးတၢ်တဲဖိဒိၣ် နဆိကမိၣ်န့ၣ်လၢနလဲၤမၤလိန့ၣ်လၢမတၤတဂၤအိၣ်လဲၣ်ဒီး, နမ့ၢ်လဲၤမၤလိလၢပှၤတဂၤဂၤအိၣ်ဒီး မ့ၢ်သ့ၣ်ညါဒီးကလဲၤမၤလိကီးလၢနသီတဂၤက့, မ့ၢ်လၢနမံမံမီၢ်န့ၣ်ခါဒုး ခိးလၢပျုၤဟဲက့ၤဖါတံၢ်မံမီၢ်ဘၣ်, တဲသကိးတၢ်မုာ်က့ၤ, တဘျီန့ၣ် နသုသ့ၣ်န့ၣ် တဲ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 သကိးတၢ်ဖျိ လၢမုၢ်ခံတုၤတဘျီန့ၣ် ပှၤတုၤလၢမုၢ်ခံတုၤန့ၣ် တၢ်အိၣ်ညါဘှံးယုၢ်ကျါ, သရၣ်ဖးကပီၤဆဲးနၤကွံနၤဧၢ, တၢ်တဲဖါတံၢ်, သဲတဂ့ၤ သဲတဂ့ၤ, သီၣ်သဲနီတဂၤလၢတဂ့ၤ, တဘျီန့ၣ်သုသ့ၣ်ခံန့ၣ်ခံဂၤန့ၣ် အိၣ်မးဘှံးယုၢ်ကျါ မ့မ့ၢ်လၢသရၣ်ဖးကပီၤန့ၣ် ပှၤနၤဖးပျဲၢ်ခီကနၣ်လံနၤဧၢ, အကစၢ်ဒုးမ့ၢ်လၢကဲမိၤဆိဘၣ်နီၤ ဘၣ်ဆၣ်သနာ်က့ဒုး ခူပူၤပှၢ်ပူၤဒုးဟးဘၣ်ဝဲလီၤ, အတမ့ၢ်လၢအဟးလၢခူပူၤပှၢ်ပူၤန့ၣ် ကဟးမၤသံမၤဂီၤတၢ်ဒုးတမ့ၢ်ဘၣ်, ကျိတပာ်ဝးတပာ်အဲၣ်ပှၤန့ၣ် မုၢ်ဃ့လီၤဘၣ်သးန့ၢ်တၢ်မဲလီၤ ဘၣ်သးန့ၢ်တၢ်မဲဒုးခိးကနၣ်ဒီးပှၤသ့ အတဘျီန့ၣ် နတဲတသ့လၢၤဘၣ်. နကနၣ်နၤပှၤတၢ်အိၣ်ဘှံးယုၢ်ကလာ်န့ၣ် အဝဲနၢ်ခိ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 ဒီးဖဲန့ၣ်တတီၤ ဒိၣ်ဒိၣ်န့ၣ် လၢအကံန့ၣ်တၢ်ဟဲသိးဖျီဖျါ ဖျီဖျါ ဖျီဖျါ အသိးဘူးထီၣ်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 တုၤလၢခိၣ်ပၢၢ်န့ၣ် နသုသ့ၣ်ကွၢ်လီၤဝဲတၢ်သ့ၣ်တခိၣ်န့ၣ် တဲလၢသ့ၣ်ဖးထီနာ်က့န့ၣ် တၢ်န့ၣ်ဘၣ်ကဒီးလၢလါထီၣ်ကဒီးက့ လါန့ၣ်တပှဲၤဘၣ် တဲတၢ်န့ၣ်လါထီၣ် အိၣ်ဝဲတၢ်လီၢ်တတီၤန့ၣ်ခီ တၢ်လီၢ်ပျီန့ၣ်တစဲးဖိ အကွၢ်လီၤဝဲသ့ၣ်ခီၣ်ထံးန့ၣ် ဖျါစှၤကလာ်ဒီး အထံၣ်လၢထိးမံၤဖးတံၢ်တဒုန့ၣ် အတၢ်မဲာ်သးချံအိၣ်ဂီၤအုကလာ်ဒီး ပှၤတဲတသ့လၢၤဘၣ် နမဲာ်သးချံန့ၣ်ဂီၤစှၤ အတဘျီဖိန့ၣ် သရၣ်ဖးကပီၤကွၢ်လီၤဝဲယၤခီယၤခီယၤခီန့ၣ် သရၣ်ဖးကပီၤန့ၣ် ပှၤန့ၣ်မၤသးဒ်သိးဒီးတၢ်သူမျိုးတၢ်ပှီၤမျိုးန့ၣ် ပှၤကညီလၢတၢ်သ့ၣ်ညါသ့ၣ်ခီအိၣ် ထိးတံၢ်တဒုတၢ်တၢ် အိၣ်ဒၣ်ကစူၢ်အိၣ်ဒၣ်ကစၢ်ဒၣ်ကၠိဒိၣ်ကမီၤထီဝဲ နမၤညီညီမၤန့ၢ်ဝဲလဲၣ် တဘျီန့ၣ် နကနၣ်တဘျီဖိလၢ တၢ်ကလုၢ်သီၣ်လံနၤဧၢ ဟဲ နၤန့ၣ် နပာ်လီၤသးလၢနဖးန့ၢ်နၤဟါ, နဟဲလီၤလၢယတၢ်လီၢ်တၢ်ကျဲ, နဆိကမိၣ်န့ၣ်ယပှၤဝဲနမၤကန့ၢ်ဧါဟါ. တဘျီန့ၣ် မ့မ့ၢ်လၢသဝီသးပှၢ်ဒီးဖါတံၢ်မိၤဆိန့ၣ်ကနၣ်ဒီး ဟ့ ဝ့ၢ်ပျံၤတၢ်ခိၣ်ကဖီနၤအ့ ဟ့ တၢ်ကလုၢ်သီၣ်လီၤကလၢပှၢ်ပူၤန့ၣ်, တထံၣ်ပှၤကူပှၤကညီတဲတၢ်နီတဂၤဘၣ်နၤ, ကွၢ်လီၤသ့ၣ်ခီၣ်ထံးဒီးအိၣ်ထီၣ်ဒုန့ၣ်, တဘျီန့ၣ် အသုသ့ၣ်န့ၣ် ပျံၤထီၣ်တၢ်က့ၤနၤဧၢ, ဟ့ တၢ်တီဖိဒိၣ်ဖိဒိၣ်, အမၤဒ်လဲၣ်, တၢ်ကလုၢ်သီၣ်လီၤကလၢလၢပှၢ်ပူၤဒီး တထံၣ်ပှၤကူပှၤကညီအကစၢ်နီတဂၤလဲၣ်, နပျံၤတၢ်လၢာ်လံ ဖိဒိၣ်. သရၣ်ဖးကပီၤတၢ်ဒီး ဖါတံၢ်, သဲတဂ့ၤတဲနၤ, သဲတဂ့ၤ. တဘျီန့ၣ် အဖးကပီၤဃီဒုးတၢ်ကွၢ်ဝဲန့ၣ် ဒ်သိးပှၤပာ်တၢ်လၢဖးကပီၤန့ၣ် ပှၤတၢ်န့ၣ် တၢ်ဂ့ၤတၢ်ဝါတၢ်သူတၢ်ပှီၤလူၤအီၤတပှၢ်တၢၢ်, နဝဲထံၣ်တၢ်, အလီၤဂာ်လၢတၢ်ဒုးထံၣ်အီၤက့ၤနၤတၢ်န့ၣ်, အကဲပှၤကညီလၢပှၤဂ့ၤတုၤလီၤထီၣ်ဘးယါန့ၣ်အသး, အဃိန့ၣ်ဒီး အကၠိကမီၤ, တၢ်ဂ့ၤတၢ်ဝါ တၢ်သူတၢ်ပှီၤန့ၣ်တၢ်လူၤအီၤ, တၢ်ဒုးထံၣ်အီၤကန့ၣ် အဝဲကွၢ်လီၤဝဲဖျါစှၤလၢလၢထိးမံၤဖးတံၢ်ဒုးန့ၣ်ပျိၢ်ခိၣ်န့ၣ် တၢ်ပှၤဆ့ၣ်နီၤတဂၤန့ၣ် မၢတဟၢလီၤ, ပှၤဖါတံၢ်သးပှၢ်ဂၤနၤ, မ့မ့ၢ်လၢတၢ်ကဲထံကစၢ်ကီၢ်ကစၢ်ခီဒုး, အပှၤထံၣ်နီတဂၤဘၣ်ဝဲန့ၣ်, ပှၤသရၣ်ဖးဒိၣ်ဖးကပီၤထံၣ်တဂၤနၤ ကွၢ်လီၤဝဲဒုး ဖါတံၢ်ဂၤဒုးကံၣ်ဃ့ဒီဒုမၢပျံၤနၤ, အထီၣ်တဒုန့ၣ်ဒုးတသဲဘၣ်နၤ ကွၢ်ဒီးမဲာ်သးချံအိၣ်ဂီၤအု, သရၣ်ဖးကပီၤကကွၢ်လီၤဧါ, ပှၤတဂၤဒုးတဲဒီးယၤဒုးယကဘၣ်တဲဆၢလီၤ. သရၣ်ဖးကပီၤကွၢ်လီၤပၢ်, တၢ်တဲအီၤဖါတံၢ်ဧၢ, ယဟဲအံၤန့ၣ် ဒံးဘၣ်ဒံးဘၣ်အဂၤဘၣ်, ဒီးယနၢ်ဟူလၢ ဖါတံၢ်တဂၤတဲယၤအံၤ, အတၢ်လီၢ်ဝဲန့ၣ်အိၣ်ဒီးထိးမံၤဖါတံၢ်ဒုး ပှၤခးဒီးကျိန့ၣ် အဝဲခးဝဲတၢ်ထီၣ်ဘးတၢ်သၢထံၣ်လွံၢ်ထံၣ်တပိၢ်နီတထံၣ်ဘၣ်. အဃိန့ၣ် ယလီၤကီမးလၢအမဲာ်, ယမ့ၢ်န့ၢ်ဘၣ်အမဲာ်န့ၣ်ဘၣ်လီၤနၤ တၢ်တဲအီၤဖါတံၢ်, နကနၣ်တဘျီဖိလဲၣ်, တၢ်ကလုၢ်နံၤသီ နကန့ၢ်ဘၣ်မးလၢယပှၤမဲာ်နၤဧါ, နမ့ၢ်ပာ်လီၤသးလၢနထံဆးဒီး နတခွ့လီၤကွၢ်လၢဟီၣ်ခိၣ်လိၤထံမး. သဝီသးပှၢ်ဒီးဖါတံၢ်မိၤဆိပျံၤတၢ် စုကနီၤခီၣ်ကနီၤ ပှၤတဲတသ့လၢၤဘၣ်, ခီၣ်ဒ့ကနီၤဒ့တနၢ်ဆ့ၣ်နီၤခိၣ်တဂၢၢ်ခံတကျၢၤလၢၤဘၣ်. တၢ်ကလုၢ်သီၣ်လီၤကလၢပှၢ်ပူၤ ထံၣ်မိၢ်လံမိၢ်ပှၢ်ဒုးပျံၤထီၣ်ဝဲသ့ နၤဂ့ၤယၤဂ့ၤ. တဘျီန့ၣ် သရၣ်ဖးကပီၤဃီဒုးကွၢ်လီၤပှၤ, ပှၤသးပှၢ်တဲဒၣ်တၢ်ဂ့ၤအိၣ်လၢတၢ်ကိးပူၤတကဲလီၤ. သရၣ်ဖးကပီၤတဲအီၤပၢ် တၢ်တဲအီၤဖါတံၢ်ဧၢ, စံၣ်လီၤဘူးဝဲလဲၣ်. လၢန့ၣ်ဂီၤဒုးစံၣ်လီၤတဘူးဘၣ်ဒုးမၤတသ့ဒီး, သရၣ်ဖးကပီၤန့ၣ်ကွၢ်ဒီးယၤခီ, ယၤခီနၤ, နတဘျီန့ၣ်အဝဲတၢ်နီၣ်ဘၣ်ဝဲလၢ အတၢ်ဂ့ၤအိၣ်တမံၤဒံး, အတၢ်ဂ့ၤအိၣ်တမံၤန့ၣ် ကဲဝဲဒၣ်တၢ်ကသွံကဖးလီၤ. တၢ်ကဒုကယီၢ်မ့ၢ်ယၤန့ၣ်, ကဲတၢ်တဲအီၤဖါတံၢ်, မိၤဆိ, မၤယၤနကျိဒံး, မၤတၢ်ဟ့ၣ်လီၤကျိန့ၣ်, အတၢ်ဟ့ၣ်လီၤကျိဝဲန့ၣ် ပလၢၢ်ဂီၤဝဲကျိလီၤန့ၣ် တၢ်အူလီၤဝဲတီတီကျိပလီခိၣ်ထီန့ၣ်, မၤဟူးဝဲဒၣ်ထးခိၣ်နံၤနူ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 န့ၣ် တၢ်န့ၣ်ကဲဝဲဒ်သိးဒီးပှၤဒိထးမ့ၢ်န့ၣ် တၢ်ဒိလီၤဝဲနံၤနူနံၤနူနံၤနူ တၢ်တဲတသ့လၢၤဘၣ်. အတုၤလၢဒိလီၤဝံၤန့ၣ်ကဲ တၢ်တဲအီၤဖါတံၢ်ဧၢ, နဂီၢ်လီၤထံ, တၢ်တဲအီၤဖိဒိၣ်ဂီၢ်လီၤပိာ်ဝဲလဲၣ်ထီဒုန့ၣ်, အဂီၢ်လီၤခီ ယတမ့ၢ်နခးဘၣ် ယတဲနၤဂီၢ်လီၤလီၤ. ဖါတံၢ်မိၤဆိဂီၢ်လီၤကျိန့ၣ်, ဝဲတုၤလၢဂီၢ်လီၤကျိဒီးထီတဒုန့ၣ် အိၣ်ကွၢ်ဒီးမၤတၢ်ရီၣ်န့ၣ်, အထီတဒုန့ၣ် ပလၢၢ်ဝဲက့ၤနၤဧၢ, တဘျီန့ၣ်ထီတဒုန့ၣ် ပှၤနၢ်ဟူထီဟူလီၤနၤ, တၢ်ကလုၢ်သီၣ်နၤ, ပျဲၢ်ဖိ, နဟူထီဟူလီၤကလဲၣ်နၤဟါ, အတမီၢ်မီၢ်န့ၣ်လီၤဒီး တအူသူၣ်ဖးနီၢ်ကဲဒီး, အတဘျီန့ၣ်သရၣ်ဖးကပီၤတဲလီၤကဲ, တၢ်တဲအီၤဖါတံၢ်ဧၢ, မၤယၤနထီၣ်မဲာ်တဆိလီၤ. တၢ်ဂုၤတၢ်ဂၤတလီၢ်ကီနီတမံၤဘၣ် မၤယၤနထီၣ်မဲာ်တဆိလီၤ. နထီၣ်မဲာ်တဆိန့ၣ်ဘၣ်လီၤ. တဲကတၢၢ်န့ၣ်, လၢန့ၣ်ဂၤဒုး သူၣ်ဂဲၤလၢနၤဧၢ, အတၢ်ဃ့ဃ့တၢ်မူးဃ့တၢ်နီၢ် နကဃ့မးလၢထီၣ်မဲာ် နမ့ၢ်ပာ်လီၤသး နလိၣ်ဘၣ်တၢ်န့ၣ် ဟဲလီၤတခွ့လီၤလၢကစၢ်န့ၣ်, တဲကတၢၢ်န့ၣ်ကဲ, ခံခူန့ၣ်, ထီၣ်တဒုန့ၣ်ခီနီၢ်ဒိၣ်န့ၣ်, ထီၣ်တဒုန့ၣ် တၢ်ဟဲခီညါကျိမိကျိမိကျိမိ, ဆါ တခွဲဃီမးသ့ၣ်တခိၣ်န့ၣ် ကပာ်သီၣ်ထါအုးန့ၣ် ညၣ်ဖျိးတက့ၢ်. ဂုာ်လီၢ်ခံဟဲဂီၤဒီးကျိမိကျိမိ, ထါအံၤကဒီးဖဲန့ၣ် ထူၣ်ကွၢ်, လီၤလဲၤတခီ, ဝ့ၢ်, လၢန့ၣ်သုသ့ၣ်သၢဂၤအိၣ်လၢသ့ၣ်ခံန့ၣ် ဝ့ၢ်စုကနီၤခီၣ်ကနီၤလၢာ်ဒီး ဝ့ၢ်တၢ်ပျုၢ်ဧၢ, ထီၣ်ဒုးထီၣ်လါလံနၤ, ဂုာ်ဆူၣ်ဘါဆူၣ်ပၢၢ်ဒၣ်ဒါမဲာ်န့ၣ် တၢ်တဲဝဲဘၣ်မၤခံထါ, ပှၤတဲတသ့လၢၤဘၣ်. နတၢ်ကဲတၢ်ဖျီတလိာ် ကဲခံထံၣ်ဖျီတလိာ်လီၤဒုး, သုသ့ၣ်သၢဂၤန့ၣ် သူၣ်တဂၢၢ်သးတကျၢၤလၢၤဘၣ်. ဘၣ်ဆၣ်သနာ်က့န့ၣ် ဖးကပီၤဃီဒၣ် နာ်ဝဲလၢပှၤမံၤပှၤပှၢ်တၢ်ကတိၤတၢ်ကတိၤတဖျၢၣ်န့ၣ်, န့ၢ်ဝဲလီၤ. တၢ်ပံတၢ်ကျၢၤလၢပှၤခးတပိၢ်ခးတထီၣ်န့ၣ်, ဘၣ်ဘၣ်ရူးလီၤဝဲကန့ၣ်ကန့ၣ်, ကဲတၢ်တဲအီၤဖါတံၢ်ဧၢ, နမၤယံာ်မၤနီၢ်တသးတဂ့ၤခါ, တဘျီန့ၣ် ပၢ်နၢ်လၢန့ၣ်တခီ တၢ်ကဲဝဲမိၤဆိဧၢ ဘၣ်ဃးလၢတၢ်ခးကျိခးဝးတကပၤလဲၤခီဖျိဝဲန့ၣ်န့ၣ်, နဂီၢ်လီၤဂီၤဝဲန့ၣ်, ထီၣ်မံၤတဒုန့ၣ် ဟဲဃီၤစံာ်ကျူမူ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 လၢကထါအံၤဂီၤကဒီးဝဲသ့ၣ်တထံၣ်န့ၣ် တၢ်ကျိပာ်ဒီးဖဲန့ၣ်န့ၣ် ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်ထံၣ်န့ၣ် ပၢ်နၢ်ဖးပျဲၢ်ပာ်ဂဲၤအပျၢ်တထံၣ်န့ၣ်, ပှၤနၢ်ဂဲၤပျုၢ်န့ၣ် ကိးဖှါဒီးကိးဖှါကိးဖှါဂဲၤပျုၢ်ဂဲၤပျုၢ်ကိးဖှါဂဲၤပျုၢ်ဖဲန့ၣ်တဘံယၤဖိန့ၣ်, တဲတသ့လၢၤဘၣ်. ရံးလီၤမးဖဲန့ၣ်ထါအုး, ဝဲတဘျီန့ၣ်နကနၣ်တၢ်, တၢ်ကလုၢ်သီၣ်ကလီကလၢညါဧၢ, မ့ၢ်နကၠိဆူၣ်ကမီၤဆူၣ်ဒၣ်လဲာ်ဧၢ, မၤဘူးမၤတံၢ်နၤတဘူးလၢၤဘၣ်ဧၢန့ၣ် ပနၢ်မ့ၢ်ခူကစၢ်မ့ၢ်ကီၢ်ကစၢ်သ့ၣ်ညါဘၣ်နၤ, တၢ်တၢ်အၢထံၣ်န့ၣ် နခံကဒၢဟါမၢ်စှၢ မုၢ်ဆ့ၣ်ထီၣ်သုသ့ၣ်ဟဲက့ၤကွၢ်လီၤဝဲကလၤကျီပတုာ်ထီၣ်တဒုပှၢ်သံဒီး, တဘျီန့ၣ် ပၢ်နၢ်ဖးကပီၤလီၤကီထီၣ်ဒုန့ၣ် မၤနီတမံၤဘၣ် ဟံးဝဲမဲာ်ခံဘ့ၣ်လီၤ. တဝီသးပှၢ်ဒီးဖါတံၢ်မိၤဆိမၤန့ၢ်အီၤမဲာ်ဖဲန့ၣ်ခံဘ့ၣ်န့ၣ်ဝံၤန့ၣ်, နသုသ့ၣ်ဂၤဒုတၢ်ထီၣ်တဒုန့ၣ် ထီၣ်ဖးဒိၣ်, ဟဲက့ၤကဲလီၤသးဒီးဖိဒီးလံၤတထံၣ်န့ၣ် လဲၤထံၣ်န့ၣ် မၤသးယါလီၤ. ပှၤလဲၤအီၣ်ကျါတၢ်အ့ၣ်ထီၣ်မံၤဖးတံၢ်န့ၣ်, အဝဲတဘျီန့ၣ် ပှၤတဲတထံၣ်န့ၣ် အိၣ်တဲတသ့လၢၤဘၣ်နၤ ပှၤတဂၤဒုပှၤလါနၤ ဘၣ်ဃးလၢသရၣ်ဖးကပီၤန့ၣ်, မ့ၢ်လၢထီၣ်မံၤဖဲန့ၣ်ခံ, အမဲာ်ခံဘ့ၣ်န့ၣ် တၢ်တီၢ်ကျံလၢပူၤဟိနီတစဲးဘၣ်. လၢန့ၣ်ခီပှၤဟဲက့ၤတ့ထီၣ်ဝဲဖဲ ဖးပျဲၢ်လံၤလၢကီၢ်ဘိလိၤစမဲဒဲးဒဲး သရၣ်ဖးကပီၤလံဒီးထီၣ်မဲာ်တီၢ်ဖဲန့ၣ်ခံဘ့ၣ်, ပှၤဝဲအပျံၤကနၤက့ၤလီၤ. တဘျီန့ၣ် အနသရၣ်ဖးကပီၤန့ၣ် ပှၤနၢ်ပှၤတဂၤန့ၣ် ပှၤတမၤဖိမၤမါဘၣ် ပှၤကၠီပှၤနၤ, 30 ဘျဲၣ်ဘျဲၣ်လံ, ကၠီပှၤလီၤ ပှၤန့ၣ်. တဘျီန့ၣ် တၢ်တဲဝဲဘၣ်တနံၤ, ဘၣ်တနံၤန့ၣ်ဘၣ်လၢ ဖါတံၢ်မိၤဆိ, တဝီသးပှၢ်, အိၣ်ဒၣ်ဒီးပှၤတဝီဖိဖဲန့ၣ်တဂၤခံဂၤက့ၤ, ဟဲအိၣ်ကိးဝဲဒၣ်ဖးကပီၤန့ၣ်, ဟဲအိၣ်ကိးဖးကပီၤန့ၣ် ပှၤနၢ်တဲသကိးတၢ် ပှၤတဲအီဒီးထံချီအီၣ်ဒီး, မ့ၢ်အီၣ်ဒီးတကးသံဧါ မ့ၢ်မလဲၣ်သ့ၣ်ညါဘၣ်, နအီထံချီစၢဖိသ့, မ့ၢ်လၢဆၢကတီၢ်ခဲအံၤဒုး ပှၤအီလၢလၢ်ဖးဃ့ဖိ, ဘၢဒံ coffee ကါဖံ, လၢညါပှၤအီထံချီဒီး ပှၤအီဒၣ်ဒီးသ့ၣ်ဘ့ၣ်ဝၣ်ဘ့ၣ်သ့ၣ်ဂံၢ်ဝၣ်ဂံၢ်လီၤ. အဃိန့ၣ် ပာ်သူၣ်က့သးပှၢ်လၢပျၢၤလၢညါအီထံချီလၢသ့ၣ်ဂံၢ်ဝၣ်ဂံၢ်အဃိန့ၣ် မူထၢ ခဲကဲပှၤအီထံချီလၢ coffee ကးဖံးအဃိန့ၣ် နံၣ် 60 တနီၤ 70 လွဲၢ်ဒ်နီၤ ဖိသ့ၣ်လံၤသ့ၣ်, အကွၢ်လိပှၤသးပှၢ်လၢညါန့ၣ်တဝၢ်ဘၣ်. အဃိန့ၣ် နလၢညါဒီးခဲအံၤန့ၣ်လီၤဆီ တဲဝဲဒၣ်. အတဘျီန့ၣ် နကနၣ်တဲသကိးတၢ်ယၤခီယၤခီယၤခီမ့ၢ်တတီၤဖိဒီး တၢ်ပှၤတဝီသးပှၢ်မါဟဲ အၢ ပှၤဖုပှၢ် တဝီသးပှၢ်, အၢ ပှၤဖုပှၢ်, အၢ ပှၤဖုပှၢ်, ပှၤတမှံၤဟဲ ပှၤတမှံၤဟဲ. တဝီသးပှၢ်ကွၢ်တၢ်ဘၣ်လၢအမါဒီး ဒီးဖျီတၢ်ဒီးပှၤမုၣ်ပှၢ်နဟဲဘၣ်မနုၤလီၤ. ပှၤတမှံၤဟဲလၢနဒၢးသၢဂၤနၤဧၢ, ပှၤတမှံၤအီၤ, အတၢ်အိၣ်တဝီဖျီ, လၢကစၢၢ်ခံဖျၢၣ်နၤချၢဃံန့ၣ်, အတဘျီန့ၣ် ပှၤနၢ်ကွဲထီၣ်လိာ်သး ဖးကပီၤခီဘၣ်သးလဲၤကွၢ်ယဲ ပှၤတမှံၤမ့ၢ်တၢ်ဂ့ၢ်တၢ်ကျိၤမနုၤလဲၣ်. တဘျီန့ၣ် ပှၤက့ၤပိာ်ဝဲတဝီသးပှၢ်ခံန့ၣ် က့ၤတုၤဒီးတီလိာ်ဝဲသးဒီးပှၤတမှံၤဖဲန့ၣ်သၢဂၤန့ၣ် တိၢ်လိာ်သးတဘျီန့ၣ်, အနၢ်ပၢ် တဝီသးပှၢ်တဲအီၤဖျီဒိၣ်ဖု, သုဟဲဃ့ၢ်ဟဲဟးလၢယိာ်ဒီးသုအိၣ်တဝီလၢကစၢၢ်ဘၣ်ခီချၢဃံတၢ်ဘၣ်ခံသီကျဲညါဒီး, တၢ်တဲအီၤဒိၣ်ဖုဧၢ, လၢပဒူလၢပတဝီန့ၣ် မ့ၢ်တၢ်မၤက့ၤအသးကလဲၣ်သ့ၣ်ညါဘၣ်နၢ်ပၢ်နၢ်တၢ်သံတၢ်ပှၢ်ဒုးဟဲကဲထီၣ်, အန့ၣ်ပှၤဒူဖိတဝီဖိသံသၢဂၤလံ. သံသၢဂၤန့ၣ်မ့ၢ်ဘၣ်မတၤလဲၣ်သ့ၣ်ညါဘၣ်နၢ်, တယာ်တဘၣ်ဘၣ်. အဃိန့ၣ်လၢနဒူနတဝီဒီး ပနၢ်ဟူလၢသရၣ်ဘီတၢ်အိၣ်, သရၣ်ဒုးအိၣ်တဘျုးလၢအဂၤညါ, ဘၣ်ဆၣ်နာ်က့တၢ်ဆါကဲပှၤမၤတဘၣ်ဘၣ်ဒၣ်. တဝီသးပှၢ်တဲအီၤဒီးပှၤအသံတရၢန့ၣ် ဆိးက့ဧါ, အလါဆိးက့ဝဲလၢတၢ်တဲအီၤမူကၠီလံဒံဒီး ဆိးက့ဒ်လဲၣ်နၤ, အိၣ်အိၣ်သံယါန့ၣ် တဘျီန့ၣ် တဝီသးပှၢ်န့ၣ် ကွၢ်ဒီးဝဲသရၣ်ဖးကပီၤမဲာ်န့ၣ် တၢ်တဲဖျီဖိဒိၣ်, တၢ်ဂ့ၢ်တၢ်ကျိၤယါဒုးဘၣ်ကွၢ်ဒီးနမဲာ်လၢသၢ သရၣ်ဖးကပီၤတဲဒီးဖါတံၢ်သ့ၣ်ညါဘၣ်နၤ, ဒီး အလိၣ်ဘၣ်လီၤဒီးပတၢ်မၤစၢၤဒီး မ့ၢ်ဘၣ်လဲၤကွၢ်ဒီးပကလဲၤကွၢ်ထံသၢ. တဘျီန့ၣ်တၢ်တဲကဲဒီးဒိၣ်ဖုသ့ၣ် နမံအိၣ်ကိးညီယၤဖဲမး, လၢခဲမုၢ်ဂီၤမးဒီးယၤဒီးယဖိဒိၣ် ဒီးပကလဲၤပိာ်ဒီးနခံ, အၢန့ၣ် တဘျီန့ၣ် ဖါတံၢ်မိၤဆိဝဲန့ၣ်လၢပှၤကျါန့ၣ် အတၢ်တဲဒိၣ်ဖု, တဝီသးပှၢ်နမ့ၢ်လဲၤယဘၣ်လဲၤပိာ်နခံတဂၤယၤသၢနၤ, ဒီးဖိဒိၣ်န့ၣ်, အၢန့ၣ်သုသ့ၣ်သၢဂၤန့ၣ် တၢ်တဲဝဲမုာ်လီၤကဒီးသးက့ၤ, လၢပှၤဂုၤပှၤဂၤဒီးမုာ်အိၣ်လီၤ ဘၣ်ဆၣ်နာ်က့တၢ်လဲၤတၢ်က့ၤအဖီခိၣ်မး နကနၣ်သရၣ်ဖးကပီၤက့ၤလၢဒၢးန့ၣ် က့ၤမၤန့ၢ်ဝဲတၢ်လၢအလိၣ်ဝဲမ့ၢ်တၢ်ဖိတၢ်လံၤသ့ၣ်ဂံၢ်ဝၣ်ဂံၢ်န့ၣ်, တၢ်တဘျီန့ၣ် အသရၣ်ဖးကပီၤန့ၣ် အမၤဒၣ်ဒီဖိတဘ့ၣ်လီၤ. ပှၤတဂၤန့ၣ်ဒီးပှၤဒီဖိတဘ့ၣ်န့ၣ် ပာ်မၤမၤ, အတဘျီန့ၣ်ဒီးထၢၣ်တဖျၢၣ်န့ၣ် မုၢ်ဘၣ်မံဘၣ်ဂဲၤမံပာ်တုၤလၢမုၢ်ဝါဒီးကိးလီၤသး ဖါတံၢ်မိၤဆိဟဲကိးဘျီန့ၣ် အဝဲနၤ လဲၤလၢတဝီသးပှၢ်ဒၢးန့ၣ် အပၢ်နၤအဘိၣ်ထီၣ်မ့ၢ်ဘိၣ်ထီၣ်ထံဝံၤ ပအီၣ်ဒီးဝဲပှၤတမှံၤသၢဂၤန့ၣ်ခံန့ၣ် ပှၤက့ၤ နက့ၤ က့ၤက့ၤထီၣ်ဘးတၢ်ခံသီကျဲန့ၣ်, က့ၤထီၣ်ဘးတၢ်ခံသီကျဲက့ၤတုၤဝဲလၢဒူလၢတဝီန့ၣ်, က့ၤတုၤလၢဒူလၢတဝီတဘျီန့ၣ် ပှၤသရၣ်ဖးကပီၤန့ၣ် တုၤလၢပှၤတဝီတဖျၢၣ်ဒုးတၢ်မုာ်ဂ့ၤမးနၤ ပှၤကူပှၤကညီဒုးပှၤဒီဒူၣ်ဒီဂီၢ်ဒီးခိၣ်ဒုးထီၣ်ဘးတၢ်လၢအဖျၢၣ် 30 40 လၢန့ၣ်ညါ တဝီဖးဒိၣ်ဝဲ အဖးကပီၤန့ၣ် ဟဲဘၣ်ဝဲတတၢတဘျီလီၤတဝီတဖျၢၣ် ဘၣ်မနုၤအဃိလဲၣ် ဖးကပီၤဒုးကဲပှၤကညီလၢပှၤကစၢၢ်ခိၣ်လိကျါလီၤမး တဟးဝ့ၤဟးဝီၤလၢတဝီလ့လၢန့ၣ်န့ၣ်ဘၣ်, ဟးလီၤလၢတဝီခိၣ်တဝီဃၢၤဟံၣ်ခိၣ်ဟံၣ်ဃၢၤလီၤ. ဟဲဘၣ်တဝီဖးဒိၣ်တတၢတဘျီညါ ပှၤနၤဟးကွၢ်တၢ်ယၤခီ ယၤခီန့ၣ်, က့ၤယီၤလၢတဝီသးပှၢ်ဒၢးန့ၣ်, ပှၤက့ၤလၢတဝီသးပှၢ်ဒၢးန့ၣ် တဝီသးပှၢ်န့ၣ် တအိၣ်ကဒီးလၢဒၢးဘၣ်နၤပၢ်နၤတၢ်လဲၤဝဲလၢပှၤဒၢးန့ၣ်, ဒိၣ်ဖုလၢန့ၣ်သၢဂၤဂ့ၤဂီၤ အိၣ်ဒိၣ်ဖု တဝီသးပှၢ် လဲၤဃုသရၣ်ဘၣ်လံ ဟဲက့ၤတုၤလံ အအိၣ်လၢတဝီသးပှၢ်ဖိလံၤဖိမး, လီၤဒၣ်တဲအီၤဒိၣ်ဖု သုဟဲက့ၤတုၤလံဧါ, ဟဲက့ၤတုၤလံဒီးတဝီသးပှၢ်မး, အတၢ်လဲၤလၢပှၤဒၢးလၢဘၣ်ခီလၢန့ၣ် လဲၤကီးလၢန့ၣ် တတုၤလီၤန့ၣ်တဘ့ၣ်အဖိန့ၣ်, လၢန့ၣ်ပှၤဟီၣ်ပှၤယဲၢ်ဘၣ်လဲၤသ့ၣ်ညါဘၣ်, တဝီသးပှၢ်မၤတဲ, အသုသ့ၣ်လဲၤဝဲန့ၣ် လဲၤဃီၤဖဲန့ၣ်လၢတၢ်ကပၤ တဘူးတယံၤန့ၣ် တၢ်ပာ်နးပာ်ကတြးသီၣ်ညါ နပှ့ၤနပှၤဟီၣ်မၤဒီဟံၣ်, သုသ့ၣ်လဲၤတုၤတၢ်ကွၢ်ဒီးဝဲပှ့ၤပှၤဒၢးတဖျၢၣ်န့ၣ် ပှၤအိၣ်ပှဲၤမၤခီၣ်ထံးပှၤဟီၣ်မၤ အဘၣ်မတၤလီၤ. တဘျီန့ၣ် အတုၤလၢပှၤထံၣ်ဝဲဒီးပှၤတမှံၤဟဲလီၤ ပှၤပျဲကျဲဟိသိဝဲန့ၣ် လဲၤထီၣ်တုၤလၢဒီပူၤ ပှၤတၢ်တိဝဲတဝီသးပှၢ်ကွၢ်လီၤဝဲပှၤ ဖုဖးဒိၣ်ဖဲန့ၣ်တဂၤန့ၣ် တၢ်သံန့ၣ် ဖုဖးဒိၣ်တဂၤန့ၣ် လၢတဝီပူၤညါပှၤကတၢၢ် အဖုဖးဒိၣ်တဂၤန့ၣ် အတၢ်သံန့ၣ် ဖုတဂၤန့ၣ်ဃီ မ့ၢ်ကဒီးဖုမုၢ်ဆ့ၣ်မုၢ်ဂီၤယံၤဘၣ် အကဲဝဲဖုတဂၤလၢကဲဝဲဘ့ဒီသရၣ်ယံၤလီၤ. တၢ်ဖိလံဟီၣ်ဘၣ်အီၤ တဘျီန့ၣ် တၢ်သံန့ၣ်ဒီး လၢန့ၣ်သၢဂၤဃီဒီး တၢ်တဲအီၤဒီးဖျဲၣ် တၢ်တဲအီၤဒီးဖျီတဝီသးပှၢ် တၢ်အံၤလွဲကဒီးတဂၤလံမ့ၢ် သုဒိးဘၣ်လီၢ်ခံန့ၣ် တၢ်တဲအီၤပာ်ဒိၣ်ဖုလွဲကဒီး သရၣ်ဖျဲၣ်ဂၤလီၤ. လၢန့ၣ် ပှၤပျဲဝဲလၢဖးကပီၤန့ၣ် အတဘျီန့ၣ် တဝီသးပှၢ်တဲအီၤ ပှၤသရၣ်ဖိဒိၣ် နမံၤယါလီၤ. ပှၤကိးယၤဖးကပီၤဖးဒံ အီၤဖးကပီၤ တၢ်တဲအီၤဖိဒိၣ်ဧၢ ပှၤသရၣ် နကွၢ်ကွၢ်တထံၣ် နဖုတဂၤဒီး နသံဖဲမုၢ်ဂီၤလီၤ. အဖိလံၤဒီးတဲဝဲလၢတၢ်ပၣ်အိၣ်ဆူၣ်အိၣ်ချ့နၤပှၤတဂၤအံၤ အိၣ်ဆူၣ်အိၣ်ချ့ဘ့ၣ်မုာ်သးဖှံဒီး ဂီၤခီသံဒီးညီကတုၤဒံး နကွၢ်လီၤကွၢ်ထံၣ်လိာ်ကလဲၣ်. အတဘျီန့ၣ်သရၣ်ဖးကပီၤဒုးတၢ် ကဘၣ်ကွၢ်ဝဲ သရၣ်ဖးကပီၤလဲၤဆ့ၣ်နီၤဖဲန့ၣ်ဖုတဂၤန့ၣ်အကပၤန့ၣ် နကွၢ်ဝဲယၤခီ ယၤခီန့ၣ် အဝဲကွၢ်ဝဲဒ်န့ၣ်တဖျါဘၣ်. တဘျီန့ၣ်အဝဲနီၣ်ဘၣ်လၢ အတၢ်ဂ့ၤတၢ်ဝါအိၣ်တမံၤ တၢ်ထုကဖၣ်သးကမဲတမံၤန့ၣ် အဒ်သိးတၢ်ကသွံကဖးဖျၢၣ်မး မ့ၢ်ရူၢ်ထီၣ်ဝဲမ့ၢ်ပှဲၤထီၣ်သၢဝီန့ၣ် ပှၤလၢအသံတဂၤန့ၣ် အတၢ်ဘၣ်မတၤဘၣ်မတၤန့ၣ် မ့ၢ်ဖီၣ်ဝဲအစု မ့ၢ်ဖီၣ်ဝဲအခီၣ် မ့ၢ်ဖီၣ်ဝဲအခိၣ်ထံး အစုဒ့န့ၣ် မ့ၢ်ဘၣ်ဒီးပှၤသံတဂၤန့ၣ် သ့ၣ်ညါဝဲလီၤ. တဘျီန့ၣ် ဖးကပီၤန့ၣ် ပာ်ပာ်ဝဲအစုတီတီ ဖုဖးဒိၣ်တဂၤန့ၣ် အခိၣ်ကဒိပှၢ်အခိၣ်သးဃံန့ၣ် ဖးကပီၤန့ၣ် တၢ်တမၤသီၣ်ဝဲအဖျၢၣ်ဘၣ်. အမၤထီၣ်ဝဲဒၣ် ပှၤမၤထီၣ်ဝဲနံၤနူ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 ဖဲန့ၣ်တဘံၣ်အဖိန့ၣ် နပာ်ပာ်ကွၢ်ဒီဖဲနၤ အသရၣ်ဖးကပီၤန့ၣ် ပှၤတုၤလၢတၢ်သးဖျၢၣ်ပှဲၤလံ အမၤဝဲအထါန့ၣ်ကတၢၢ်န့ၣ် အတဘျီန့ၣ်သရၣ်ဖးကပီၤန့ၣ် မဲာ်ခံသးအူထီၣ်ထံဃီန့ၣ် အနၢ်ထံၣ်မၤတၢ်န့ၣ် ထုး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 ထံၣ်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 ဝဲန့ၣ်တဘံၣ်န့ၣ် အပှၤထံၣ်ဝဲလၢာ်ကျါတၢ်အံၤနၤ တၢ်နီတဘျီဝဲလဲၣ် ပှၤတဝီတဖျၢၣ်အံၤ ပှၤလုၢ်တၢ်ပှၤမၤတၢ်ကမၣ်ဧဲ အဖးကပီၤထံၣ်ဝဲလၢတဝီနၢ်ပၢၢ်ထံန့ၣ် အိၣ်ဒီးချၢၣ်ဖးဒိၣ်ဖဲန့ၣ်တခိၣ်ချၢၣ်တခိၣ်န့ၣ် အိၣ်တီတီထံကျိကၢၢ်နံၤန့ၣ် ထံဖိကျိတဘိန့ၣ် အကွံဒံးအိၣ်ဖဲန့ၣ်တကွံခံကွံယံၤ အတၢ်မ့ၢ်သးတၢ်အိၣ်ဒီးချၢၣ်ဖးဒိၣ်ဖဲန့ၣ်တခိၣ်န့ၣ် အိၣ်ဒီးအကစၢ်ယံၤ နဝဲထံၣ်ဝဲ ဒီးထံကျိတဘိန့ၣ် အိၣ်ဒီးအကစၢ်ယံၤ အဝဲထံၣ်ဝဲ အတဘျီန့ၣ် အဝဲထံၣ်လၢပှၤလဲၤမၤကမူၤမၤကမၣ်တၢ်နၤဧၢ ထံကျိတဘိန့ၣ် တဘျီန့ၣ် တၢ်တဲဝဲပှၤနၤသရၣ်ဖးကပီၤန့ၣ် ထံၣ်ဝဲခဲလၢာ်ခဲဆ့ဝံၤတဘျီန့ၣ် ဖးပျဲၢ်ကၠီၣ်ဒီးမဲာ်န့ၣ် နဖးပျဲၢ်ကၠီၣ်ဒီးမဲာ် ပၢ်နၤတဲဝဲအၢ ဖါတံၢ်တဝီသးပှၢ် သုဒူသုသဝီဒၣ် သုမၤကမၣ်တၢ်ဧဲ သုမၤကမၣ်ဘၣ်သ့ၣ်ခိၣ်မုၣ်ဃါ သုမၤကမၣ်ဘၣ်သ့ၣ်ကစၢ်ပှၤကစၢ် သုမၤကမၣ်ဘၣ်နါထံတဲဝဲဒၣ် တဝီသးပှၢ်ခိၣ်ကဖီတရီၣ်နၤဧၢ ဒီးဖိဒိၣ်ဧၢ မ့ၢ်ပလဲၤစူၢ်လဲၤမၤကမၣ်ကဒီးတၢ်နါမုၣ်နါထံတရၢၢ်တခါဖဲလဲၣ် အကဲပိာ်ယခံ တဘျီန့ၣ် အပိာ်ဒီးဖးကပီၤခံဒီဖဲး ပှၤပိာ်တနီၤအိၣ်တနီၤန့ၣ် တဝီသးပှၢ်ဃီဒီးပိာ်ဖးကပီၤခံနၤဧၢ အပှၤလဲၤလၢ ဖးကပီၤန့ၣ်လဲၤဝဲဘၣ်တဲဝဲ အဖါတံၢ် အတဝီတဖျၢၣ်အံၤ ကပၤထံးလၢန့ၣ်အိၣ်ဒီးချၢၣ်ဖးဒိၣ်ထံကျိတဘိမ့ၢ်ဧါ တဝီသးပှၢ်ကၠီထံမးနီၤ အ့ၣ်ဟ့ၣ်ဖိသၣ်တဂၤအံၤဖဲလဲၣ်နၤ ဟဲတတုၤယဒူတဝီနီတဘျီ ချၢၣ်ဖဲန့ၣ်နခိၣ်ဒုးအိၣ်မး အတဲဝဲဘၣ် တဝီသးပှၢ်န့ၣ်က့ အအီက့ၤနၤ မ့ၢ်လၢဖးကပီၤတဝီသးပှၢ်န့ၣ် ဟ့ၣ်ဒိၣ်ဟု credit credit မ့ၢ်ဘၣ်ဃးလၢယပှၤတဂၤကနၤလီၤနဟူဧါ ယဒူယတဝီန့ၣ်သရၣ်ဒီဒူၣ် ဟံၣ်ခိၣ်ဖျၢၣ် 10 ဘျဲၣ်န့ၣ် ဒီးတဖျၢၣ်တဂၤတဖျၢၣ်တဂၤန့ၣ် အလၢပှၤသ့ၣ်ညါသ့ၣ်ခီတၢ်ကိးဂၤလီၤ ဘၣ်ဆၣ်နာ်က့န့ၣ်န့ၣ် ဖိဒိၣ်ဖးကပီၤလီၤဆီနဟူဧါ ပှၤစုတလဲအီၤတခွးဘီသ့ သရၣ်ဂၤန့ၣ် မၤဖဲထံကဒံကဒါလီၤ သ့ၣ်ဂံၢ်ဝၣ်ဂံၢ် တစဲးဖိတမှဲဖိ မ့ၢ်လၢပှၤအံၤတမ့ၢ်တၢ်ညီခွဲးသးဘၣ် နမၤကလီကလးန့ၢ်ဝဲ ပှၤအံၤပှၤဃၣ်ဃ့ တဘျီန့ၣ် ဖးကပီၤလွဲလွဲလွဲတၢ်တုၤန့ၣ် တၢ်ပျးန့ၢ်ဝဲအလီၢ်အကျဲဃဲဃဲန့ၣ် ဖးကပီၤခီတၢ်ထံၣ်ဝဲ ပှၤတဂၤန့ၣ် ပှၤမၤတၢ်ဂ့ၤန့ၣ်ထံၣ်ဝဲ တဘျီန့ၣ် ပၢ်သရၣ်ဖးကပီၤန့ၣ်တဲထီၣ်ဝဲလံကဲ, တၢ်တဲအီၤဖါတံၢ်ဧၢ, ချၢတခိၣ်အံၤအိၣ်ဒီးအကစၢ်, အိၣ်ဒီးဃါတဲဝဲဒၣ်, မ့မ့ၢ်လၢ ထံကျိဖိတဘိန့ၣ် အိၣ်ဒီးနါထံ, အဃိန့ၣ် ချၢတခိၣ်အံၤန့ၣ် သုကဘၣ်ဟဲပလဲၤပကၠီဒီးက့ၤဒီးဘျုးဖှိၣ်တၢ်ဖီ, မၤက့ၤဒီးဖိဆံးတယီၤ, သုဒီဒူဒီတဝီလီၤ. တကးဒံးဘၣ်န့ၣ် ထံကျိတဘိန့ၣ် သုကဘၣ်ဒုးအီၤ, အကွၢ်ခံတုၤလီၤလၢအကတၢၢ်န့ၣ်, သုတဘၣ်ဒ့ၣ်အီၤဘၣ်. သုဒူသုသဝီဒုးထံကျိဖိဒုးတမ့ၢ်ကအိၣ်ထဲတၢ်တဘိဒုးတမ့ၢ်ဘၣ်လဲၣ် တဝီသးပှၢ်. အတၢ်ထံကျိဒီဒူၣ်ဝဲတၢ်တဲအီၤဖိဒိၣ်လၢဘၣ်ခီအိၣ်တဘိခံဘိန့ၣ်, ဒီးထံကျိတဘိအံၤပှၤတဟဲဒၢးထံဖိနိဖိနီတဘျီမး. တၢ်တဲအီၤဖါတံၢ်ဧၢ, ပှၤဟဲဒၢးဒုးတဟဲဒၢးဘၣ်. ဘၣ်ဆၣ်နာ်က့န့ၣ် ယကတဲလိာ်တဲဃီနၤတၢ်တဲအီၤဖါတံၢ်, လၢနဒူပူၤတဝီပူၤန့ၣ် အိၣ်ဒီးပှၤထီၣ်ပှၢ်သီခံဂၤတမ့ၢ်ဧါ. တဝီသးပှၢ် အဲၣ်နၤကုလၢ်ဧၢ, အ့ဟ့ၣ်ဒီးဖဲလဲၣ်နၤပျုၤဖိတဂၤသ့ၣ်ညါတၢ်ခဲလၢာ်ယါလဲၣ်. ဒီးတၢ်တဲအီၤမ့ၢ်မ့ၢ် တၢ်တဲအီၤဖိဒိၣ်, လၢပဒူပတဝီဒုး ဖဲန့ၣ်အပူၤကွံာ်တလါဘျဲၣ်ခံလါဒုး ပကံၢ်န့ၢ်ပှၤစုဒုးမ့ၢ်မ့ၢ်, ပှၤတတွဲန့ၣ် ဒၢးအိၣ်လၢတၢ်ကပၤန့ၣ်, လၢဘၣ်ခီလၢနတကပၤန့ၣ်, ဒီးအတၢ်မၤတၢ်ယါလီၤ. တၢ်တဲအီၤဖါတံၢ်, ပှၤခံဂၤန့ၣ်လီၤ. တၢ်လၢနကဲထီၣ်နီၢ်ဖိကၠီဖိတဘျီန့ၣ်, နကမၤတၢ်တမံၤဂ့ၤတမံၤဂ့ၤန့ၣ် တုၤလၢနကဲထီၣ်နီၢ်ဒါမါဝၤတဘျီန့ၣ်, နကလဲၤအီၤက့ၤအီၤဖံးအီၤမၤအီၣ်အီၣ်ဆိးအီၤန့ၣ် မၤလၢဟံၣ်လၢဃီ အိၣ်လၢဟံၣ်လၢဃီ, အီၣ်လၢဟံၣ်လၢဃီ, ဘၣ်ထီၣ်တၢ်လီတၢ်န့ၣ် မၤလၢဟံၣ်လၢဃီ, ခ့ပူၤပှၢ်ပူၤကျဲဆဲၣ်ပူၤတီၤ, ဟးဃုအီၣ်ဃးအီၣ်တၢ်မၤကြီတဂ့ၤ, အအံၤန့ၣ် ပှၤခံဂၤန့ၣ်မၤကမၣ်တၢ်, ပှၤတဝီသးပှၢ်ကိၢ်လူဒီး အ့ဟ့ၣ်ထွံၣ်ဒီးမဲာ် တဝီသးပှၢ်ပှံၤဒီးနၤဧၢ, အ့ဟ့ၣ်ဒီးတၢ်တီဒီးဖျဲၣ်ဖိဒိၣ်, အမၤကမၣ်တၢ်န့ၣ်လဲၤသ့ၣ်ညါယလီၤ. သ့ၣ်ညါဝဲသ့, တၢ်တီဖါတံၢ်, ယဲဒၣ်ယမၤတၢ်ဂ့ၤတၢ်ဝါအဃိန့ၣ်, တၢ်ဂ့ၤတၢ်ဝါဒုးထံၣ်ယလီၤ. ပှၤတဝီသးပှၢ်န့ၣ် ပှၤအံၤထီၣ်ဝဲပှၤနီၢ်ဒါမါဝၤဖဲန့ၣ်ခံဂၤန့ၣ်, အတဝီသးပှၢ်ဒုး, ပှၤဖးပျဲၢ်မၤမၤထွံၣ်ဒီးမဲာ်ဖျၢၣ် အဝဲတမ့ၢ်ကတဲဘၣ်နီၤ, တၢ်တဲအိၣ်ယါဘျီယဘၣ်တဲလီၤဖိသ့ၣ်လံၤသ့ၣ်, တဘျီန့ၣ် တဝီသးပှၢ်န့ၣ် မဲာ်သၣ်လီၤကစဲၤလံနၤဧၢ, ပှၤဒူဖိတဝီဖိဖဲန့ၣ်စှၤဂၤ, တဘျီန့ၣ်, အတဖးကပီၤဃီတၢ်တဲအီၤဖါတံၢ်ဧၢ, သုဒီဟံၣ်ဒီဃီဒီဒူဒီတဝီလီၤ. သုကဘၣ်ဟဲပလၢၢ်ထီၣ်က့ၤအီၤ, သုကဘၣ်ဟဲကလီလီၤက့ၤ, ဟဲဃ့သကွံကညးက့ၤ, အဲဒုးသုကမၤခဲတန့ၢ်ဘၣ်ကဘၣ်မ့ၢ်လၢလါပှဲၤလီၤ. အၢန့ၣ် တဘျီန့ၣ် ပှၤက့ၤန့ၣ်, ပှၤက့ၤတၢ်အုးလၢတဝီသးပှၢ်ဒီးက့ၤကဒူတၢ်ထုတထုန့ၣ်, အဘျီလၢဖုဂၤန့ၣ်ဟီဒုးပှၤလဲၤမၤဂ့ၤမၤဝါက့ၤဃဲဃဲန့ၣ်, အဘျီန့ၣ်ဒီးသရၣ်ဖးကပီၤန့ၣ် တၢ်တဲအီၤပၢ်နၤဝဲ တၢ်တဲအီၤဘၣ်ခီလၢလါပှဲၤဒုးကဘၣ်ဒံးဆူမဲာ်ညါဒုး တသီခံသီဒံး နကနၣ်မုာ်ဘၣ်လီၤ တဝီသးပှၢ်ထးအုးထီၣ်ဝဲနီၢ်ဖျ့ဖးဒိၣ်တဘိလဲၤဝဲလၢပှၤဒီမါဝၤခံဂၤဒၢးန့ၣ်, တဝီသးပှၢ်အံၤပှၤဖးန့ၢ်လီၤနီၤ, လဲၤညါထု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 လဲၤထီၣ်တၢ်အုးလၢဒၢးပူၤန့ၣ် ပှၤနီၢ်ဒါမါဝၤခံဂၤန့ၣ်ဘၣ်လၢအီၣ်မ့ၤန့ၣ်, တဝီသးပှၢ်ကဲလီၤဖၠါ, ပှၤကိးဖးငွဲၣ်လူၤတဝီသးပှၢ်ကဲလီၤဖၠါ, ဖၠါ, ပှၤကညီလၢပျၢၤလၢညါန့ၣ် ပှၤဖးန့ၢ်လီၤ တဝီသးပှၢ်ဂၤအံၤဖးန့ၢ်လီၤနၤဧၢ အဘၣ်ဘ့ၣ်ခိၣ်ထံခိၣ်ကၢ်လၢၤဘၣ်. တဝီသးပှၢ်ဖျါဒီးဖျဲတၢ်အီၣ်ဒီးတီၢ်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 ထံန့ၣ် တၢ်တဲဝဲဝ့ၢ်လၢန့ၣ်ခံဂၤကွၢ်အူလဲၣ်နၤ, တဝီသးပှၢ်ဧၢ, နဲတီၢ်ဝဲတဘၢဘၢမ့ၢ်နဘၣ်ဂ့ၤမနုၤလီၤ, သဲနီၢ်ကဲတဂ့ၤ, ချၢဃံသီၣ်ဖး တၢ်ဘၣ်လံ, တဝီသးပှၢ်တၢ်လၢတဂ့ၤ, သဲနီၢ်ကဲတဂ့ၤ, ဝံၤဖိပှၤတၢ်ယါလီၤချၢဃံဖး, ဖး, ပှၤဟဲကွၢ်ဒီးဟံၣ် ပှၤဟဲကွၢ်ဒီးဃီ ပှၤတဲဟူထီၣ်သါလီၤကဒီးဝဲက့ၤ, အဒီးပှၤတဲဒီးဝဲမ့ၢ်ကဒီးက့ၤ အနီၢ်ဒါမါဝၤခံဂၤအိၣ်တသ့အိၣ်တဘၣ်တၢ်ဖံးတၢ်မၤတၢ် တၢ်အီၣ်တၢ်အီအရ့ဒိၣ်ဒီးမၤလၢဟံၣ်လၢဃီ, အမၤလၢခူပူၤပှၢ်ပူၤကျဲဆဲးပူၤတီၤန့ၣ် တဝီသးပှၢ်ကဲန့ၣ် တၢ်တဲဝဲပှၤနီၢ်ဒါမါဝၤခံဂၤန့ၣ်, ပှၤဟီဟးဒီးယၤခဲန့ၣ်ခံဂၤဒီးတဘျီဃီလီၤ. နီၢ်ပှၤတမၢလၢအိၣ်လၢဟံၣ်လၢဃီလၢဒူလၢတဝီဖဲလဲၣ်ဒီး, ပှၤဒုးဘၣ်ထုဘၣ်က့ၤအီၤ, တၢ်တဲဝဲကမ့ၢ်ကဲကဲလီၤ. ကၠိလၢပျၢၤလၢညါခီဒုးနီၢ်တၢ်ဂ့ၤတၢ်ဝါတၢ်သူတၢ်ပိၤ ထံကစၢ်ကီၢ်ကစၢ်ခွံအိၣ်နၢ်အိၣ်အါ, အဃိန့ၣ်တၢ်မၤဝဲကန့ၣ်တကြၢးတဘၣ်ဘၣ်ဒီးတၢ်ကလီၤနါထံကလီၤဒီးကန့ၣ်လီၤ. အဃိတၢ်တဲဝဲပၢ်, ပှၤနီၢ်ဒါမါဝၤခံဂၤန့ၣ် ပှၤနီၢ်ဟးက့ၤအီၤန့ၣ်, ဒီးသွံၣ်လီၤပှီၤယုၢ်ပှၤတသးကညီၤလၢၤဘၣ်. နမၤကမၣ်တၢ်, ကဲနီၢ်ဒါမါဝၤဒ်အဘၣ်ဒီးအဘၣ်လံ. တၢ်အီၣ်အိၣ်န့ၣ်အီၣ်, တၢ်အီၣ်အီန့ၣ်အီအခီ, တၢ်ဖံးအိၣ်တၢ်မၤအိၣ်န့ၣ်မၤအီၤ, ဘၣ်ဆၣ်နာ်က့မၤလၢဟံၣ်လၢဃီ, မၤဂီၤလၢတပှီၤမုၢ်တပှီၤလၢ်လၢထံဆၢနကွၢ်ခံကၠိတဂ့ၤ, မၤသ့ၣ်ဒိၣ်ကျါဝၣ်ထီကျါအိၣ်ဒီးကစူးဒီးကစၢ်, ကွၢ်ဂီၤဒီးဖျါတဆဲးတလါက့ဘၣ်. တၢ်တမ့ၢ်ဆၣ်ဖိကီၢ်ဖိမျိုးဒီး, အကဲပှၤကူပှၤကညီပှၤဒူလၢၢ်ခိၣ်ဖိန့ၣ် တၢ်ဘၣ်တ့ပတီၢ်ဖးထီနီၤ, မၤဝဲဒ်န့ၣ်ခီထံကစၢ်ကီၢ်ကစၢ်ကွၢ်ဂီၤဒီး, အတၢ်သးတပီဂ့ၤက့ဘၣ် တၢ်မၤဒ်န့ၣ်လီၤ. ဒီးတၢ်တဲအိၣ်ဝဲတၢ်တုၤလၢမုၢ်ဘၣ်န့ၣ်, တုၤလၢမုၢ်ဘၣ်န့ၣ် တၢ်ခံသီလီၤန့ၣ် ပှၤနၢ်ပှၤဒီဟံၣ် ပှၤဒီဃီ ပှၤလီၤဝဲ, ပှၤလဲၤထုကဖၣ် ပှၤလဲၤသးကမဲာ်တၢ်န့ၣ် ပှၤလဲၤဃ့ပျၢ်ဃ့ပျၢ်ဃ့ပျၢ် ပှၤလွဲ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 ၤ တၢ်တဲဝဲတၢ်ထီၣ်ဘးတၢ်ဖဲန့ၣ်သၢသီ, ထီၣ်ဘးဖဲန့ၣ်သၢသီဝံၤလံ, တဘျီန့ၣ် ပှၤဟဲက့ၤလၢဟံၣ် ပှၤဟဲက့ၤလၢဃီန့ၣ် ပှၤဟဲက့ၤလၢဟံၣ် ပှၤဟဲက့ၤလၢဃီတဘျီန့ၣ် တၢ်တဲဝဲအိၣ်ဝဲဖဲန့ၣ်ထီၣ်ကဒီးဖဲန့ၣ်ခံသီသၢသီန့ၣ်, အပှၤတသံပှၤတပှၢ်လၢၤဘၣ် ဘၣ်ဆၣ်နာ်က့ တၢ်တဲဝဲဘၣ်တနံၤန့ၣ်, တၢ်တနံၤန့ၣ်တနံၤဃီလၢသရၣ်ဖးကပီၤဒီးပှၤခံဂၤန့ၣ် ကဟဲက့ၤန့ၣ် ပှၤကဟဲဆှၢက့ၤအီၤက့ၤလီၤ. အတဘ့ၣ်ဖိန့ၣ် တၢ်လၢန့ၣ်ခီဝံၤဒီးထၢၣ်ဖိမီၢ်ဖိဝံၤဒီး, တဝီသးပှၢ်န့ၣ် ပှၤတဝီဖိအိၣ်ဒီးတဂၤက့ၤဟဲက့ၤလၢဒဲန့ၣ် ဝဲ ဖါတံၢ်တဝီသးပှၢ် ဖါတံၢ်တဝီသးပှၢ်, တဝီသးပှၢ်ဖုမၤဆၢဖုဒီး, မ့ၢ်မတဂၤကိးဖှါကလီၤဖိသ့ၣ်လံၤသ့ၣ်, ပှၤကွၢ်လီၤအဘၣ်လၢပှၤဖိဒိၣ်တဂၤန့ၣ်, တၢ်တဲအီၤဖျီဒီးဖိဒိၣ်နစံၣ်, မတၤဒုးလူၤနၤလီၤ. ဖါတံၢ်ဧၢ, နလဲၤကွၢ်ကွၢ်လၢတဝီဃၢၤထီၣ်ကျီၢ်ကပၤန့ၣ်, ဘူးထီၣ်လၢတကွံကျီၢ်လီၢ်ခံန့ၣ်, တၢ်နၢအုၣ်ပၢလဲၤကွၢ်ထံၣ်ပှ့ၤသံသူၣ်ဖးမၤမ့ၢ်ချ့ဖါတံၢ်, လၢန့ၣ်တၢ်ပှၤလီၤဝဲတထံၣ်ဃီ ပှၤလွဲၤလွဲၤလွဲၤတုၤလၢလဲၤတုၤတၢ်သးဘုလါဖီၣ်ညါမး, သးဘုလါဖီၣ်ပၢ်နၢ်ပၢ်ပံးမးနဒ့ခံလီၤ. နၢ်ပၢ်လဲၤကွၢ်လၢ ထီၣ်ကျီၢ်ဃၢၤလီၤလၢလၢ်တကွံကျီၢ်ကပၤထံးလၢန့ၣ် အိၣ်ဒဲဖိကၠီၣ်ဖဲန့ၣ်တဖျၢၣ် ပှၤလဲၤကွၢ်လီၤပှၤနီၢ်ဒါမါဝၤဖဲန့ၣ်ခံဂၤန့ၣ် တၢ်တဲဝဲဟၢ နကွၢ်ဘူၣ်ဝဲလီၤ. တၢ်လၢကျိၤလိၤန့ၣ် လီၤစဲၤပ့လ့က့န့ၣ် မတၤဒုးစဲဃာ် မတၤဒုးစဲဃာ်သ့ၣ်ညါဘၣ်. တမ့ၢ်လီၤစဲၤလၢပှၤစဲအီၤဒီးပျံၤဧိၤဖီဧိၤဘၣ်. တၢ်စဲအီၤလၢသ့ၣ်ဂံၢ်ဝၣ်ဂံၢ်န့ၣ် လီၤစဲၤန့ၣ်တၢ်တဲဝဲလ့ၤကဒ့ ကိာ်ဘိဒီးလီၤကစၢ် စုဒီးလီၤကပှၢ်, နၢအုၣ်သးဘုလါဖီၣ် ထီၣ်ပူၤပၢ်ပှၤဃးခိၣ်ဖးသရၣ်ဖးကပီၤကွၢ်ဝဲ ထံကစၢ်ကီၢ်ကစၢ်နါမုၢ်နါထံတၢ်မၤလီၤ. ပှၤခံဂၤအံၤ အတၢ်ကမၣ်ဒိၣ် အဃိန့ၣ်ဘူၣ်ဒီးကစၢ်လီၤ. တၢ်တဲဖါတံၢ်တဝီသးပှၢ်နီၢ်ဒါမါဝဲခံဂၤဒ်ဧၢ, အိၣ်တၢ်ဆိးတၢ် တဂၤပှၤဂုၤတဂၤပှၤဂၤဘၣ်. မၤတၢ်လၢဟံၣ်လၢဃီတသ့ဘၣ်, မၤတၢ်လၢကျဲဆဲးပူၤတီၤဒ်န့ၣ်အဃိဒီး တၢ်သံတၢ်ပှၢ်တုၤအိၣ်ဒီးမၤတဘၣ်ဘၣ်, ပကွၢ်ယၤန့ၣ်တသ့ဘၣ်, တၢ်ဒီးဖါတံၢ် ဘၣ်လဲၤခူၣ်လီၤ ကဘၣ်လီၤလဲၤမၤဂ့ၤမၤဝါက့ၤ တဘျီန့ၣ် ပှၤလဲၤခူၣ်လီၤ ပှၤလဲၤမၤဂ့ၤမၤဝါပၢ်ပၢ် တၢ်တဲဝဲတၢ်လၢပှၤကညီသံကနၢအုၣ်ဒိၣ်နၤ တဒ်သိးဆၣ်ဖိကီၢ်ဖိသံဘၣ်နၤ နၢယံာ်မး အပၢ်လဲၤတၢ်ပှၤလဲၤခူၣ်လီၤဘၣ်ဘၢက့ၤဃဲဃဲဝံၤထံန့ၣ် အပၢ် ပှၤဆၣ်ပသးပှၤမၤဂ့ၤမၤဝါသရၣ်ဖးကပီၤထုကဖၣ်သးကမဲန့ၣ်ကီး တၢ်ယၤခီယၤခီ အိၣ်ဒီးဖဲန့ၣ်တသီ သရၣ်ဖးကပီၤမံဒီးဖဲန့ၣ်တသီတုၤလၢမုၢ်ဂီၤတဘျီန့ၣ် နဝဲဟဲက့ၤဝဲ အဝဲဟဲက့ၤ ဟဲက့ၤ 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 တၢ်န့ၣ် ပှၤဟဲဆှၢအီၤန့ၣ် ပှၤသၢဂၤန့ၣ်ကဒီးလီၤ. ဟဲက့ၤ ဟဲက့ၤလၢတၢ်လူၢ်အခီၣ်ထံးန့ၣ် ပှၤလၢတၢ်မဲာ်ညါန့ၣ် ပှၤတဲလၢသီၣ်မးညါမး အၢ ပှၤတဲလၢသီၣ်ဖဲန့ၣ်တဖှဲးနၤ တၢ်ဟဲက့ၤဘၣ်ကျဲဒ်န့ၣ်မး ကျဲဒ်တမ့ၢ်ကျဲဘၣ်တၢ်န့ၣ် ပှၤပူၤထီၣ်ပီၣ်ဒၣ်ကစၢၢ်ခီၣ်ထံးဒ်န့ၣ် တမ့ၢ်လၢပှၤကူပှၤကညီပှၤလ့ၣ်လိၤအါဒီး ဟဲက့ၤ ဟဲက့ၤတုၤဘျီတိၢ်နီၣ်ကိးလီၤသး ဟၢ ထံၣ်ပှၤကညီဖဲန့ၣ်လွံၢ်ဂၤနၤ အသုသ့ၣ်ခီဒ်ဃုဂၤ ဟဲက့ၤပိာ်လိာ်သးခံန့ၣ် ဒီးတိၢ်လီၤပှၤကညီဖဲန့ၣ်လွံၢ်ဂၤ ပှၤလွံၢ်ဂၤန့ၣ်ဒုးဒိၣ်ပိာ်ခွါ ပာ်နီၣ်ဖးဒိၣ်ဖးထီတီပျံၤနၤ ခိၣ်ဘိတဂၤတဘိ အီ ဒီးကျိဒီးဝးဒီးထၢၣ်ဒီးမီၢ်ဒီးဃဲးဒီးဒီလီၤနၤဧၢ နတၢ်မ့ၢ်သးသုသ့ၣ်န့ၣ် တမ့ၢ်တမျၢ်ဘၣ်နီၤ မိၤဆိနီၤ တီလိာ်သးနၤ ဘျီဖါတံၢ် လ့လ့လ့ လၢသုကလဲၤဖဲလဲၣ် လ့လ့ သုသ့ၣ်ဃုဂၤန့ၣ် ပှၤကိးလီၤဟဲ အလီၤတိၢ်လိာ်သး ဒီးဖျီတၢ်တီဖိဒိၣ်သ့ၣ် ကၢ်လံၤသ့ၣ် သုမၤဖျီအံၤ အဝဲရဲဘၣ်ဟးလၢခူပူၤပှၢ်ပူၤပအိၣ်ဘှံးအိၣ်သါဧဲ, အပၢ်လူၤထီၣ်မံတဒု, လူၤထီၣ်မံဒီး, ဒီးထီၣ်မံမဒုမံလီၤ နတၢ်န့ၣ် မၤယါလီၤ နသုအိၣ်တဝီဖျီ, သဝီသးပှၢ်ကၢ်ဧၢ တၢ်တီဖါတံၢ်ပအိၣ်တဝီဖးယံၤကံ, အပအိၣ်တဝီလၢတဝီဖးဒိၣ်တဖျၢၣ်န့ၣ် ချၢဃံလၢနကပၤန့ၣ် ဘၣ်ဟဲတၢ်ထီၣ်ဘးတၢ်သၢသီလွံၢ်သီကျဲညါမ့ၢ်, တအိၣ်လီၤသးဖျီဒီးတၢ်တီဖါတံၢ်, ဒီးသုအိၣ်တဝီဖျီ, တဲလီၤဝဲသးယၢ်ခီယၢ်ခီ, တမ့ၢ်ပှၤဘူးတမ့ၢ်ပှၤယံၤတၢ်ပှၤတသ့ၣ်ညါသ့ၣ်ခီလီၤသးဘၣ်ဆၣ်သနာ်က့တၢ်ပှၤကညီကဒဲကဒဲလီၤ, လၢပျၢၤလၢညါန့ၣ်, အတဘျီန့ၣ်တဲတသ့လၢၤဘၣ်, အသုသ့ၣ်န့ၣ် ပၢ်နၢ်အီၣ်တကိးအီတကိးမ့ၢ်ဃဲဃဲဝံၤန့ၣ် နကဒီးလၢ တဝီသးပှၢ်လၢဖးကပီၤတဝီသးပှၢ်န့ၣ်, ဖိဒိၣ်သုကလူၤထီၣ်မံဒီးမၤအမျိုးယါလီၤနတၢ်န့ၣ်, တၢ်တဲအီၤဖိဒိၣ်, ဖါတံၢ်, တနၢ်ဟူလၢမိၤဆိတဲဝဲပှၢ်လၢတၢ်မဲာ်ညါတပှၢ် နကဘၣ်လဲၤဒ်အိၣ်ဘၣ်တၢ်တသီတသီဘျဲၣ်ကျဲဒံးဧါသၢ အတဲဝဲပှၢ်ဖဲန့ၣ်တပှၢ်န့ၣ်အိၣ်ဒီးထီၣ်မံဖါတံၢ်တဒု, လၢမိၤဆိပာ်ဃာ်လံ, ထီၣ်ဒုန့ၣ်ပှၤမၤတန့ၢ်နီတဘျီဘၣ်နၤ, မိၤဆိဒုလဲၤသံဖျိးလၢပှၢ်တဘ့ၣ်န့ၣ် အပူၤဒုအိၣ်ခံဂၤသၢဂၤလံ လၢဖးဒိၣ်ဖးဒိၣ်န့ၣ်, ယဲဒုတမ့ၢ်တထံၣ်လၢယမဲာ်ဘၣ်, ပှၤသူၣ်က့သးပှၢ်တဲန့ၣ်ယဲလီၤ တၢ်တဲဖါတံၢ်, အဃိန့ၣ်ဒီး ထီၣ်မံဖါတံၢ်တဒုန့ၣ် တဲဝဲပှၤခးလၢကျိပှၤခးလၢဝဲတပိာ်ဘၣ်, လၢပှၢ်သၢ, ပှၤကလွဲၤလူၤ, အဃိန့ၣ်ဒီး ပှၤလူၤမ့ၢ်ချုးတဒု နကွၢ်ဒီးဂ့ၤ, တဘျီန့ၣ်ဒီး တဝီသးပှၢ်တၢ်တီ တၢ်တီဖိဒိၣ်နတဲနတၢ်န့ၣ် နထီၣ်တဒုဃီဖဲန့ၣ် ယဖိဒိၣ်လဲၤမၤန့ၢ်ဝဲဒ်လဲၣ်လၢသၢ မ့ၢ်ဝဲလဲၣ်နၤ, ပှၤခးဒီးကျိတပိာ်ဘၣ် ယတဲထီၣ်ဒုန့ၣ်, တၢ်တီဖိဒိၣ်တပိာ်ဘၣ် ထီၣ်မံဒုန့ၣ်တပိာ်ဘၣ်နၤ, တဘျီန့ၣ်ဒီး ပှၤနၢ်ဝဲကွၢ်ကွၢ်တၢ်လၢန့ၣ်လွံၢ်ဂၤန့ၣ် ပှၤကညီလၢပှၤမိၤဆိဖးဒိၣ် ပှၤကညီလၢကျဲတၢ်အူတၢ်ပီတၢ်ကသွံကဖးဧဲ တဘျီန့ၣ်ကွၢ်ဒီးယၤခီယၤခီ မ့ၢ်ဝဲလၢနၤသုခးပိာ်အီၤ, ခးတပိာ်ဘၣ်နၤ, လၢန့ၣ်လွံၢ်ဂၤန့ၣ်ဒီး တဖျဲၣ်မ့ၢ်ထီၣ်တဒုဃီဘၣ်နၤ, ထီၣ်တဒုန့ၣ်ဒီး သုတဲလၢ ယဲတဲထီၣ်ဒုန့ၣ် ပှၤခးတပိာ်ဘၣ်ဖါတံၢ်, သုတဲထီၣ်တဒုန့ၣ် သုခးတပိာ်ဒီးဖျီ, လၢန့ၣ်နဖိဒိၣ်တဂၤန့ၣ် လံၣ်မၤဝဲအမဲလၢကိာ်ဘိလိၤန့ၣ် တဲထီၣ်ဒုန့ၣ်ဒု ပှၤခးတပိာ်ဘၣ်. တဘျီန့ၣ်ပှၢ်နၤ နၤတဲယၤတဲဧၢ မၤယံာ်ယံာ်လၢကကဲဒီးတၢ်အံၣ်လီၤကါဧၢ တၢ်တဲဖါတံၢ်, တဲလၢတဂ့ၤ တဲလၢတဂ့ၤ တမ့ၢ်ထီၣ်တဒုဘၣ် ထီၣ်တံၢ်ထီၣ်မံတၢ်အိၣ်အဒုလၢအအါန့ၣ်နၤ, လၢန့ၣ်လွံၢ်ဂၤကနၣ်ဒီးမ့ၢ်ကဒီးက့ၤနၤ တၢ်တဲခွါမ့ၢ်ဝဲ, ဝဲပတဲထီၣ်ဒုန့ၣ်ဒု နခးလၢကျိပိာ်ဝဲလဲၣ် ပှၤသူၣ်က့သးပှၢ်တဲဝဲဖးန့ၣ်ဒီး ထီၣ်ဒုန့ၣ်ဒု နတဲလၢသုခးလၢကျိတပိာ်ဘၣ် နလံၣ်အမဲလၢကိာ်ဘိလိၤဒု ခးပိာ်ဝဲသ့န့ၣ် နအီၣ်အညၣ်လၢာ်လံဒီး တဘျီဒီး တဲလီၤသးယါန့ၣ်ဝံၤမံမုၢ်ဆ့ၣ်ဒီး တီၢ်ပြါဝဲသးက့ၤဝဲလၢတဂၤဟံၣ်တဂၤဃီန့ၣ်, က့ၤဝဲလၢတဂၤဟံၣ်တဂၤဃီဝံၤလီၤ တၢ်တဲဝဲပှၤ နကနၣ်လၢန့ၣ်ခီ က့ၤတုၤပှၤက့ၤဆှၢတုၤလီၤ သုသ့ၣ်သၢဂၤန့ၣ် ဟဲက့ၤက့ၤပာ်ဖျိတဂၤဒူတဂၤတဝီန့ၣ် နသရၣ်ဖးကပီၤန့ၣ် အဟဲအိၣ်ဝဲဖဲန့ၣ်အတဝီန့ၣ် အိၣ်ဝဲဖဲန့ၣ် တၢ်ဟဲက့ၤအိၣ်ဝဲဖဲန့ၣ်ထီၣ်ဘးတၢ်တနွံလီၤနၤ. တနွံန့ၣ် တၢ်တဲဝဲတနံၤန့ၣ် ဘၣ်လၢမုၢ်ထူၣ်ပှၢ်န့ၣ်, ပှၤတနွံန့ၣ် ဘၣ်လၢမုၢ်ထူၣ်ပှၢ်န့ၣ် ကနၣ်ပၢ်နၢ်တၢ်သီၣ်ညါမး ပၢလၢပၢ်လါ ပၢလၢပၢ်လါ ပၢလၢပၢ်လါန့ၣ်, ပှၤလဲၤစံၣ်ကွၢ်နၤ လၢဘူၣ်ထီၣ်လၢဖါတံၢ်မိၤဆိဒၢးတကပၤနၤဧၢ ပှၤလဲၤကွၢ်န့ၣ် အထံၣ်လၢပှၤဟဲက့ၤလီၤစံၣ်တဂၤနၤ, ပှၤတဂၤန့ၣ်စံၣ်န့ၣ် တၢ်တဲဝဲဃဲၤတိပျဲန့ၣ် ပှၤဟဲက့ၤစံၣ်ကီးညါ ဝါ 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 တဲတၢ်ဒ်န့ၣ် တတဲမနုၤကျိာ်လၢသ့ၣ်ညါဘၣ်နၤ ပှၤဒ်သိးတၢ်ပျံၤတၢ်ဖုးတၢ်ပိာ်န့ၣ် တဘျီန့ၣ် အဖါတံၢ်မိၤဆိဃီဒီး ပှၤနၢ်ပှၤလဲၤကွၢ်ပှၤတဂၤန့ၣ် ပှၤမၤဘူးအီၤတဘူးဘၣ်နၤဧၢ, ဝဲဒူပျံၤသူၣ်ဂဲၤပျံၤတၢ်က့ၤ ပျံၤဒီးပျံၤက့ၤ သူၣ်ဂဲၤဒီးသူၣ်ဂဲၤက့ၤနၤ, အဖါတံၢ်မိၤဆိလဲၤကွၢ်ကၠိ အထံၣ်လၢသရၣ်ဖးကပီၤဟဲလီၤဒီး တၢ်ဖိဒိၣ်ဖိဒိၣ်, နကွၢ်ပှၤတဂၤလီၤဂာ်လၢပထံၣ်ဘၣ်တဘျီနၤ ပဟဲက့ၤလၢကျဲန့ၣ်, အကွၢ်ဒၣ်အၢ မ့ၢ်နၤ, ပှၤပၢ်ပှၤမိၤဆိနၤဧၢ ပှၤဒီးအိၣ်တဂၤလၢ် အထံၣ်ဟဲက့ၤလီၤစံၣ်တဂၤလီၤ. အသရၣ်ဖးကပီၤခးမၢဆံးဝဲယၤခီယၤခီအါ, လဲၤဝဲပှၢ်တဘ့ၣ်န့ၣ်ဒုး, နတဘ့ၣ်ဃီ, ဖဲန့ၣ်ယလဲၤန့ၣ်ထီၣ်မံတဘ့ၣ်လီၤ, အိၣ်ဒံးတၢ်ကစၢ်ဒံးဧဲ တဘျီန့ၣ်သရၣ်ဖးကပီၤဒုး တၢ်တဲဝဲပှၤတဂၤန့ၣ်, အကဲဝဲပှၤပျုၢ်လံမ့ၢ်နီၤ, ကဲပှၤပျုၢ်လံမ့ၢ်န့ၣ်, ပှၤလဲၤဖီတဂၤဒီးတန့ၢ် ပှၤဖီခံဂၤဒီးတန့ၢ်နၤ, ပှၤဖီဖီတၢ်တဲဝဲပှၤ ပှၤဖီတန့ၢ်နီတဂၤဘၣ်နၤ အ့ဟ့ သရၣ်ဖးကပီၤဝၣ်ဃီပာ်နၤခံခူၣ်ပှၤတဘျီဖိဒီးပှၤဖီန့ၢ် ပှၤဖီၣ်န့ၢ်တဘျီန့ၣ် နကနၣ်ဒီး သရၣ်ဖးကပီၤန့ၣ် ပၢ်နၤက့ၤကူဆါယါဘျါဝဲ ပၢ်ပာ်က့ၤကဲဃာ်လၢဒၢးခီၣ်ထံးန့ၣ်, သရၣ်ဖးကပီၤဖဲန့ၣ် ကွဲဖဲန့ၣ်ထီၣ်ဘးတၢ်သၢသီ, သၢသီလၢတၢ်ဘျါ, သရၣ်ဖးကပီၤမၤန့ၢ်အီၤဘျါဝဲတဂၤန့ၣ်, အိၣ်ကဒီးဖဲန့ၣ်ဝံၤန့ၣ် ဟဲက့ၤလီၤစံၣ်ကဒီးဖဲန့ၣ်တဂၤ, ဟဲက့ၤလီၤစံၣ်တဂၤအံၤန့ၣ် တၢ်တဲဝဲပှ့ၤလၢကုဒ့လိန့ၣ် အိၣ်ဒီးဒီနၤဧၢ ကုဒ့လိအိၣ်ဒီးဒီန့ၣ် ဟဲက့ၤန့ၣ် မဲာ်သၣ်ချံဂီၤအုကျါန့ၣ်, အမိၤဆိန့ၣ် မ့မ့ၢ်လၢအဝဲခံဂၤဒုးတဖျါလၢၤဘၣ်နီၤ ဖိသ့ၣ်လံၤသ့ၣ် ပှၤတၢ်ဖျါတၢ်ခံဂၤလီၤ. အလ့တဂၤဒုးဟဲက့ၤလီၤန့ၣ် ပှ့ၤဆဲးညါပှၤတဝီဖိန့ၣ် တၢ်တဲဝဲဆဲးဝဲဒၣ်ဒီန့ၣ် ချုးမးဖဲန့ၣ်တဂၤခံဂၤန့ၣ်, ပှၤလဲၤကိးသရၣ်ဖးကပီၤန့ၣ် လၢသရၣ်ဖးကပီၤဒီးပှၤမိၤဆိတဂၤန့ၣ် လဲၤဝဲန့ၣ်နၤဧၢ အလဲၤလၢနဂၤန့ၣ်, လၢပှၤကူအဘျါတဂၤန့ၣ်, ပှၤတဘ့ၣ်န့ၣ်အတၢ်မၤလီၤ ဖိဒိၣ်ဧၢ, ခွါဧၢ, ပှၤတဘ့ၣ်န့ၣ်အတၢ်မၤလီၤ. ယတကိးတဂၤဒုးဘၣ်ဒီးပှၤဒုး ပှၤဝံထီၣ်နါထီၣ်လံ, ပှၤတဂၤဒုး, မၤက့ၤဒ်လဲၣ်. အတဘျီန့ၣ် ပှၤတဂၤန့ၣ် တၢ်တဲဝဲပှၤလဲၤတီၢ်လံနၤဧၢ, အဝဲမၤတဒီဧဲ ပှၤလဲၤမၤဘူးတဘူးနၤ ပှၤလဲၤတီၢ်, ပှၤတီၢ်ဒီးပှၤတီၢ်တသံဘၣ်နၤ ပှၤတဂၤန့ၣ် အတၢ်လီၤဒီဒီးကၠိကၠိယါန့ၣ်သု, ပှၤတီၢ်ဒီးတီၢ်တသံ ပှၤခးလၢကျိဒီးခးတပိၢ် ပှၤမၤမၤမၤတသံနီတကၠိဘၣ်နၤ. သရၣ်ဖးကပီၤကးလၢတကိးမၤက့ၤဒ်လီၤပှၤတဂၤအံၤ, သရၣ်ဧၢ, နမၤတၢ်သ့နမၤတၢ်ဘၣ်ပှၤတဂၤဒုး, ဘၣ်မၤသံယၤလီၤ. နကူကဘျါနၤနဆိကမိၣ် ပှၤသရၣ်ဖးကပီၤကွၢ်ဒီးယၤခီယၤခီ အါ, ပှၤဒုးတၢ်ဝံတၢ်နါလီၤဒီးန့ၣ်, တမ့ၢ်လၢ်လၢအကစၢ်လၢတၢ်သံလံဧါ, တၢ်ယူၢ်တၢ်ပျဲနုာ်လၢ်လၢအပူၤခီလီၤ. သရၣ်ဖးကပီၤမၢပှၤလဲၤဖီၣ်တဘျီန့ၣ်, နပှၤလဲၤဖီတဂၤဒီးပှၤဖီၣ်တဘူး ဖီတဂၤဒီးဖီၣ်တဘူး, သရၣ်ဖးကပီၤဝါဃီဒီးတဘျီန့ၣ် တနၤပၢ်နၤခံခိၣ်န့ၣ် ပၢ်နၤလၢနတဂၤန့ၣ် ဆဲးသရၣ်ဖးကပီၤတဒီန့ၣ် ဆူၣ်ဆူၣ်န့ၣ် ဆဲးန့ၣ် သရၣ်ဖးကပီၤခီတၢ်ဆဲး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 ဝဲတဘျီဖိ ပှၤပျဲၢ်က့ၤဒီးပှၤကွံာ်ကဒီးန့ၣ် ပှၤပှၤဝးဃီဖီၣ်တံၢ်ဒီဖဲန့ၣ် ချုးသွါန့ၣ်, သရၣ်ဖးကပီၤထုးဒီးဒီလၢ အဝဲဟးကၠီၣ်ညီနုၢ်ဝဲတဘ့ၣ်န့ၣ်, ဟ့ၣ်လီၤဝဲဒၣ် အဝဲအခွါဖဲန့ၣ်တဂၤန့ၣ် ကဲခွါဧၢ နတကိးဒီးနကစၢ်လီၤ. ပှၤအံၤဒုး အတကိးတၢ်ကွၢ်လီၤဝဲ, အတကိးဒုးတၢ်သ့ၣ်ညါဝဲ, သ့ၣ်ညါဝဲအတကိးတဂၤဒုးတၢ်သံနၤဝဲသ့ၣ်ညါဝဲမ့ၢ်နီၤ, မ့ၢ်လၢအကစၢ်ဒုးတသံဘၣ်, အထၢၣ်လီၤသးဘၣ်ဒံး, အဝဲဝးဃီဒီး ကူဝဲအကိာ်ဆဲးဖဲန့ၣ်တၢ်သံ, တဘျီန့ၣ် တုၤလၢသံဘျီတၢ်တဲဝဲအိၣ်တ့ၢ်ဃဲၤပဲငဲ ကလးနၤ, ပှၤခူၣ်လီၤဘၣ်ဘၢကွံာ်ဝံၤဖဲန့ၣ်တသီဒီးခံသီန့ၣ် ပှၤကးဝဲပှၤဖိဒိၣ်တဂၤန့ၣ် တဝီသးပှၢ်ကးတၢ်ဂ့ၢ်တၢ်ကျိၤဝဲတဲဝဲထုးထုး, တဲပျးဝဲဧၢ, ဖါတံၢ်ပလဲၤတုၤလၢပှၢ်တဘျီန့ၣ် နကနၣ်န့ၣ် ပလဲၤမံဘၣ်တသီခံသီ ခံသီတသီန့ၣ်, မ့မ့ၢ်လၢယတမူတကိးဂၤကျါန့ၣ် ပၢ်နၢ်တၢ်ဟဲကိးတၢ်ဟဲကွဲန့ၣ် စံၣ်လီၤလၢဟီၣ်ခိၣ်လိၤကိးဂၤဒဲးလီၤ. ယၤတဂၤယတစံၣ်လီၤဘၣ်. ယၤတဂၤယတစံၣ်လီၤဘၣ်န့ၣ် ယမံထီၣ်ဘၣ်ဖဲန့ၣ်တသီကဒီး, တသီကဒီးလၢဂီၤခီန့ၣ် ယစံၣ်လီၤ. ယစံၣ်လီၤ ယတကိးသၢဂၤန့ၣ် ဟဲက့ၤမွၤက့ၤယၤဒီး, ယတကိးသၢဂၤန့ၣ် ဟဲက့ၤမွၤက့ၤယၤန့ၣ် ယၤဒီးယစံၣ်ဝဲန့ၣ် ယစံၣ်ဒီးယတကိးသၢဂၤန့ၣ်လူၤယၤ, ယတကိးသၢဂၤန့ၣ် အကျိတအိၣ်လၢအဝးတအိၣ်လၢၤဘၣ်. ယတကိးသၢဂၤန့ၣ်လူၤယၤဒီး ယစံၣ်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  ယတိဝဲလၢခုတလီၢ်န့ၣ်, ယတိလၢခုတလီၢ်န့ၣ် ယတကိးသၢဂၤန့ၣ်န့ၣ် ဟဲလီၤပိာ်ယခံဒံး, ဟဲလီၤပိာ်ယခံန့ၣ် တချုးလၢယပိာ်ဒီးကျဲဒံးဘၣ်န့ၣ် အသုသ့ၣ်န့ၣ်အိၣ်ပတုာ်, အသုသ့ၣ်န့ၣ်အိၣ်ပတုာ်န့ၣ် က့ၤက့ၤလၢပှၢ်တဘ့ၣ်န့ၣ် က့ၤလဲၤထီၣ်ဆီကွၢ်က့ၤန့ၣ်, အသုသ့ၣ်သၢဂၤန့ၣ် က့ၤန့ၣ်လီၤဂာ်လၢတၢ်တွံၢ်လီၤ. အကိာ်ဘိစၢ်, အစုဒ့စၢ်, ခီၣ်ဒ့စၢ်, အကိာ်ဘိန့ၣ်ဝဲလၢအချၢဃံန့ၣ် ဒ်သိးတၢ်ဘီကိးဃံတအိၣ်ကွဲတအိၣ်လၢၤဘၣ်န့ၣ် ပှၤအဃိန့ၣ် အဝဲသ့ၣ်ညါဝဲလၢတကိးသၢဂၤန့ၣ် သံဒီးအကစၢ်န့ၣ် တၢ်တဲဝဲ, အဝဲရ့ဒီးဖဲန့ၣ်ထုး, ဘၣ်ဒီးတၢ်မၤဝဲ, ယသးပ့ၤနီၣ်ယသးဖဲန့ၣ်လီၤ. တၢ်တဲဖါတံၢ်, ယအိၣ်က့ၤဖဲန့ၣ်ပှဲၤနံၤပှဲၤသီလဲၣ် သ့ၣ်ညါဘၣ် ယနီၣ်ဒီးယသးလၢခဲအံၤန့ၣ်, သရၣ်ဖးကပီၤဃီတၢ်ကွၢ်တၢ်တီပာ်တၢ်တီခွါ မ့ၢ်နၤအံၤနဘူၣ်နတီၢ်မး နလီၤဘှါလၢမ့ၤ, ဒီးနပျံၤတၢ်စ့ဒိၣ်ဒီး တၢ်ကဲထီၣ်သးတနၤယဲလီၤ. နပျုၢ်ထီၣ် နတိၢ်လၢယၤနတၢ်ဘူၣ်, နမ့ၢ်တတိၢ်ယၤဘၣ်ဒီးနပျုၢ်ဖးထီလီၤနၤအံၤ. တဘျီန့ၣ် အဝဲစံးဘျုးစံးဖှိၣ်န့ၣ် ပှၤပှၤတဂၤန့ၣ် လၢခံပှၤက့ၤဆှၢက့ၤလၢသဝီသဝး, အတဘျီန့ၣ် တၢ်တဲဝဲသရၣ်ဖးကပီၤန့ၣ် ပှၤပှၤတဲဂ့ၢ်ပှၤသ့ၣ်ညါသ့ၣ်ခီသရၣ်ဖးကပီၤ, သရၣ်ဖးကပီၤပာ်ဘၣ်ဝဲထီၣ်မဲာ်တီၢ်, ပှၤဆဲးအီၤဒီး ပှၤခးအီၤ ပှၤမၤတန့ၢ်ဘၣ်. မံၤဟူသၣ်ဟူဒီးန့ၣ် ပှၢ်ပှၢ်အဲၣ်ဂၤဒီတဝီန့ၣ်, သရၣ်ဖးကပီၤန့ၣ် တၢ်တဲဝဲအိၣ်မုာ်ဆိးပၢၤ အိၣ်မုာ်အိၣ်ခုၣ်အိၣ်ခုၣ်အိၣ်ကဘၣ်ဒီး ကတၢၢ်ညီဝဲဒၣ်ဖဲလီၤ. ကဲ, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, သရၣ်ဖးကပီၤ, သရၣ်ဖးကပီၤ, ကတၢၢ်ဝဲဒၣ်လံ. ယပာ်လီၤနသုတၢ်ဂီၤတဘ့ၣ် ပာ်လီၤနါစိၤက့ၤလီၤနၤဧၢ, ယထံၣ်လၢတၢ်ဂီၤလၢအဂုၤအဂၤဘၣ်လီၤဒီး ပာ်ဒီးဃုာ်ဒီးဘီၣ်မုၢ်ဘီၣ်သိၣ်ကၠီဖိသ့ၣ်လံၤသ့ၣ်, ပာ်လီၤနသု, အဃိဒီးနီၤ, တကတီၢ်အံၤတၢ်တဲဖိတဖျၢၣ်ဒ်မ့ၢ်ပှၤကနၣ်မုာ်ဘၣ်တမုာ်ဘၣ်သ့ၣ်ညါဘၣ်. အဝဲကနၣ်မ့ၢ်မုာ်ဒီးကိး subscribe ဟ့ၣ်ဂံၢ်ဘါစၢၤ, တၢ်တဲတဖျၢၣ်အံၤ ယတဲဝံၤယပာ်လီၤမ့ၢ်ဝံၤန့ၣ် ယကလဲၤပာ်လၢယဖါတံၢ်မီၤဆီ YouTube channel ပူၤက့ၤ, ပှၤလၢမ့ၢ်တကနၣ်ဘၣ်ဒံးဘၣ်ဒီး ပှၤလဲၤဟ့ၣ်ဂံၢ်ဘါဒီးကအိၣ်ဝဲတနီၤ. အဃိဒီးတကတီၢ်န့ၣ် တၢ်ဆၢကတီၢ်မ့ၢ်ဒၣ်ပှဲၤအံၤ လၢဖိသ့ၣ်လံၤသ့ၣ်, အပိာ်တၢ်တဲတၢ်လီၤတဖျဲၣ်လီၤဟိလီၤတိၢ်လီၤတဲာ်ကမူကမၣ်တလၢကၠီပှၢ်မိၢ်ဒီးဝံသးစူၤလီၤ. စံးဘျုးဘၣ်သုကိးဂၤဒဲး လၢသုကနၣ်ဘၣ်တၢ်တဲဒီးဟ့ၣ်ဂံၢ်ဘါနီၤ. အဃိန့ၣ်ဒီး ဘၣ်ဃးလၢခဲဂၤတခီ တၢ်ဆၢကတီၢ်မ့ၢ်အိၣ် ယကပျၢ်လီၤကတၢၢ်န့ၢ်က့ၤသုလၢဖးတီသူ အကတၢၢ်တကူၣ်လီၤ. အဝဲပုၢ်ဒ့ ဖးအီၤလၢာ်ဒံးဟဲဆှၢန့ၢ်အကတၢၢ်လံ. အဃိန့ၣ်ဒီး တကတီၢ်အံၤန့ၣ် တၢ်တဲဖိလၢသရၣ်ဖးကပီၤတဖျၢၣ်န့ၣ် သုဘၣ်သး comment ဟ့ၣ်ပှဲၤမးလဲၣ်သ့ၣ်ညါဘၣ်နၤ, တမၤသီၣ်န့ၢ်သုကျိဖိဝၣ်ဖိတၢ်ဒ့တၢ်အူကလုၢ်ဘၣ်, မၤယိယိဖိလီၤ. ဘၣ်မၤပိာ်ထွဲက့ၤ YouTube တၢ်သိၣ်တၢ်သီတစဲးဖိ, မၤလီၤယိယိဖိလီၤ. တကတီၢ်တၢ်ဆၢကတီၢ်မ့ၢ်ဒၣ်ပှဲၤလီၤဖိသ့ၣ်လံၤသ့ၣ်ဧၢ, သုကမၤနၢၤအီၤကဲပူၤဒုၣ်ပူၤဒါ ဆိၣ်ချ့ဘၣ်မုာ်သးဖှံကိးဂၤဒဲး, ပိာ်တၢ်တဲတၢ်မ့ၢ်တလၢကၠီပှၢ်ကမူကမၣ်လၢသရၣ်သမါဖိလံၤဖီခိၣ်မိၢ်ဒီးဝံသးစူၤလီၤ. တကတီၢ်န့ၣ် တၢ်ဆၢကတီၢ်န့ၣ်မ့ၢ်ဒၣ်ပှဲၤအံၤလီၤနီၤ. တၢ်ဘျုးလီၤနီၤ.